ဂီၤနံၤဟါလၢအဂ့ၤ, ဒီပုၢ်ဝဲၢ် ဒ့မုၣ်ဒ့ခွါနီၢ်ကၠီတံၤဖိသကိးဖိလၢအကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ, မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါဒီးနၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. အဝဲဒီပုၢ်ဝဲၢ်ဧၢ, တနံၤညါဒုး ကလဲၤဒီးတၢ်လၢပျၢၤလၢအသီတယုၢ်လီၤနီၤ. ဒီးတချုးလၢလဲၤလၢတၢ်လၢပျၢၤဒံးဘၣ်နီၤနီၤ, ဒီပုၢ်ဝဲၢ်လၢအကနၣ်ယတၢ်ဃဲၤပူ တၢ်လၢပျၢၤသ့ၣ်တဖၣ်အံၤနီၤ, အဝဲ ဖဲအဝဲတၢ်လၢပျၢၤခါလၢ်န့ၣ် သု comment လီၤနီၤ. အဝဲသုအဲၣ်ဒိးကနၣ်မတၤဒုတၢ်လၢပျၢၤလဲၣ်, ဒီးယတၢ်လၢပျၢၤဒုးအိၣ်ဒီဒူၣ်ညါနီၤ. အဝဲခဲခဲအံၤဒုးန့ၣ် ယစးထီၣ်တဲ အဝဲတၢ်လၢပျၢၤသီသီလီၤအဃိန့ၣ်ဒီး ယမၤယီယီဘၣ်စၢၤနီၤ ဒီပုၢ်ဝဲၢ်ဧၢနီၤ. အဝဲသုမ့ၢ်အဲၣ်ဒိးကနၣ်တၢ်လၢပျၢၤလၢမတၤတၢ်လၢပျၢၤလဲၣ်, တၢ်လၢပျၢၤဒ်လဲၣ်တကလုာ်လဲၣ်, ဒီးသု comment လီၤဖဲတၢ်လၢပျၢၤခါလၢ်န့ၣ်နီၤ. အဝဲန့ၣ်ယကတဲယသုနီၤ, တၢ်လၢပျၢၤဒုးအိၣ်ဒီဒူၣ်ညါနီၤ. ဒီးသုမူသကိးဖိလၢ တံၤဖိသကိးဖိလၢမ့ၢ်အဲၣ်ဒိးကနၣ်တၢ်လၢပျၢၤသ့ၣ်တဖၣ်န့ၣ်နီၤ, သု share သုဒုးကနၣ်ဝဲယတၢ်လၢပျၢၤက့ၤနီၤ, ဒီးမၢဟ့ၣ်ဂံၢ်ဟ့ၣ်ဘါယၤက့ၤ, ဒီးအဝဲန့ၣ် ပတတဲထီလၢၤဘၣ်နီၤ. တနံၤညါဒုး ပကလဲၤဝဲဒၣ်တၢ်လၢပျၢၤလီၤနီၤ. တၢ်လၢပျၢၤအသီတယုၢ်နီၤ. အဝဲတၢ်လၢပျၢၤတယုၢ်န့ၣ် အဝဲတၢ်လၢပျၢၤအခိၣ်တီန့ၣ် တဲဝဲဒၣ် ကၠီကၠီဒီးဒ့ဒ့နီၤ. ပတတဲထီလၢၤဘၣ် ပကလဲၤလၢတၢ်လၢပျၢၤလီၤ. တၢ်တဲဝဲလၢပျၢၤတဘျီန့ၣ် တၢ်တဲဝဲဒၣ်န့ၣ် အဝဲလၢသဝီဖးဒိၣ်တဖျၢၣ်အပူၤန့ၣ် တၢ်တဲဝဲဒၣ် ပှၤဖါတံၢ်အိၣ်တဂၤ တၢ်တဲဝဲ, ဖါတံၢ်တဂၤန့ၣ်န့ၣ် ပှၤအဝဲဒၣ်န့ၣ် အကွၢ်လုၢ်ဒိၣ်ထီၣ်ဂ့ၤကီဝဲဒၣ် အဖိခွါခံဂၤန့ၣ်န့ၣ် နးတချုးယ့ၢ်လီၤနီၤ. တၢ်ပှဲၤ တၢ်တဲဝဲဒၣ် သဝီတဖျၢၣ်န့ၣ်ပူၤန့ၣ် အါတက့ၢ်လၢ တစဲးတမှဲးန့ၣ် ပှၤမၤသ့အီၣ်အိၣ်ယ့ၢ်လီၤမး. ဒီးတၢ်တဲဝဲလီၤဆီညီလၢအကျါတဒၢးန့ၣ် လၢဖါတံၢ်အိၣ်တဒၢးန့ၣ် တၢ်တဲဝဲနးတချုးလီၤ. ဖါတံၢ်တဒၢးန့ၣ်ဒုး အဝဲ အမါန့ၣ် အဖိအိၣ်ဖျဲၣ်လီၤဝံၤဒီးအမါန့ၣ်သံကွံာ်နီၤ တၢ်တဲဝဲ. ဒီးဖါတံၢ်တဂၤန့ၣ် ဘၣ်ကွၢ်လုၢ်ဒိၣ်ထီၣ်က့ၤအဖိခံဂၤန့ၣ် နးတချုး အဖိခံဂၤန့ၣ် ပိာ်ခွါခံဂၤဒဲး တၢ်တဲဝဲ. ဒီးအဖိပိာ်ခွါခံဂၤန့ၣ်န့ၣ် ဒိၣ်ဒိၣ်တၢ်လီၤအဲၣ်လီၤကွံမး ဖိသၣ်န့ၣ် ပှၤကွၢ်ပှၤသဝီဖိကွၢ်ကၠိဝဲန့ၣ် လီၤအဲၣ်လီၤကွံမး တၢ်ဖိသၣ်ဖိခံဂၤဒုး, ပှၤကွၢ်န့ၣ် ပှၤသူၣ်အိၣ်သးအိၣ်ဝဲဒၣ် တၢ်ဖိသၣ်ဖိခံဂၤန့ၣ်န့ၣ် တၢ်တဲဝဲ. ဒီးတနံၤဘၣ်တနံၤန့ၣ် အပၢ်န့ၣ်လဲၤဖဲးဃုာ်လၢ အဝဲလဲၤဖဲးသံၣ်ဖဲးဃုာ်န့ၣ် ပာ်တ့ၢ်ဝဲဒၣ်ဖိယါန့ၣ်နီၤ, တလဲၤကွဲလၢဃုာ်ပူၤဘၣ် တၢ်တဲဝဲ. ပာ်တ့ၢ်ဝဲလၢဟံၣ်ယါန့ၣ်ဘျီဒီး အဖိန့ၣ် အိၣ်တ့ၢ်ဝဲဒၣ်လၢဟံၣ်န့ၣ်, ဒီးတၢ်တဲဝဲဒၣ်တနံၤဘၣ်တနံၤ တသီဘၣ်တသီဘျီန့ၣ် တၢ်ဒီပုၢ်ဝဲၢ်ဖိခံဂၤန့ၣ် ဒိၣ်ထီၣ်ကီဝဲကယီကယီဖိတစဲးတစဲးဖိန့ၣ်, ဘျီဒီးအဝဲတၢ်တဲဝဲဒၣ်လၢအပၢ်တဂၤန့ၣ်န့ၣ် အတၢ်လဲၤလၢဃုာ်လၢသံၣ်အါနံၤအါသီလီၤ တၢ်လဲၤထံၣ်လိာ်သးဒီး တၢ်ပိာ်မုၣ်ပှၢ်အိၣ်ဒီးတဂၤတၢ်တဲဝဲ, လီၤတၢ်အဲၣ်လိာ်ကဒီးသးဝဲန့ၣ်, တၢ်အဲၣ်ဘၣ်လိာ်သးဘျီဒီး တၢ်ဟဲက့ၤကိးဝဲတၢ်ပိာ်မုၣ်ပှၢ်န့ၣ်လၢအဟံၣ်ဒီး တၢ်ဖိသၣ်ခံဂၤန့ၣ် အပၢ်န့ၣ်နီၤ ကၠီကၠီဒီးဒ့ဒ့န့ၣ် အပၢ်န့ၣ် ဟဲက့ၤကွဲဒၣ် တၢ်ပိာ်မုၣ်ပှၢ်န့ၣ်လၢအဟံၣ်ဘျီဒီး ပှၢ် အခီၣ်ထံးန့ၣ် တၢ်ပိာ်မုၣ်ပှၢ်န့ၣ်န့ၣ် အဲၣ်ဝဲဒၣ်အဖိယၢ်ခံဂၤန့ၣ်ရၣ်နီၤ တၢ်တဲဝဲ. ဒီးတယံာ်တမီၢ်ဘၣ်န့ၣ် ပှၢ်န့ၣ်ဘျီန့ၣ် ပှၢ်အပၢ်တဂၤန့ၣ် တုၤလၢဟဲက့ၤကိးညီတၢ်ပိာ်မုၣ်ပှၢ်တဂၤန့ၣ်လၢ အဟံၣ်ဘျီန့ၣ်န့ၣ် ပှၢ်န့ၣ်ဘျီန့ၣ် ဟံၣ်ဖိဃီဖိန့ၣ် တၢ်ကိၢ်တၢ်ဂီၤအိၣ်ထီၣ်လီၤန့ၣ်ဘျီန့ၣ် မ့မ့ၢ်လၢကၠီကၠီဒီးဒ့ဒ့န့ၣ် ကွၢ်ဝဲဒၣ်အမိၢ်ယၢ်တဂၤန့ၣ် တမုာ်ဘၣ် တၢ်တဲဝဲ. ကွၢ်ဝဲတန့ၢ်နီတစဲးဘၣ် တၢ်တဲဝဲ. ဒီးဝဲန့ၣ် ဖဲန့ၣ်ဆၢကတီၢ်န့ၣ်န့ၣ် ပှၢ်အမိၢ်ယၢ်တဂၤနာ်က့န့ၣ် ပှၢ်မၢနာ်အီၣ်ဝဲဒၣ် အဝဲ အဖိယၢ်ခံဂၤန့ၣ်လီၤ. အမၢနာ်အီၣ်ဝဲကၠီကၠီဒီးဒ့ဒ့လီၤန့ၣ် မၢနာ်ညါဝဲဒၣ် တၢ်တဲဝဲဒၣ် တၢ်မၢညါဝဲနးတချုးန့ၣ် ဒီးဖိသၣ်ဧၢ မၤတန့ၢ်ဒံးဘၣ်လီၤန့ၣ် တၢ်လဲၤဝံထံတၢၢ်အဝံတန့ၢ်ဘၣ်န့ၣ် တၢ်မၢဝဲဒံးဝံဝဲဒံးအန့ၢ် တၢ်တဲဝဲ. ပှၢ် တၢ်မၢဝဲဝံတတၢၢ်မးတကးဘၣ်ထံတၢၢ်န့ၣ် တၢ်မၢဝဲဝံထံတၢၢ်န့ၣ် ခံတၢၢ်ခံတၢၢ် ဒီးပုၢ်ရၤဒီးဒ့ဒ့ဂၤဒီးဆံးဆံးဖိလီၤဒီး တၢ်တဲဝဲ ထံတၢၢ်န့ၣ် တၢ်ဝံန့ၣ် တၢ်ခံတရိညါဒီးဟီၣ်ခိၣ်လိၤန့ၣ် သီၣ်ညီရုၤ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 န့ၣ် ပှၢ် တၢ်မုၢ်ပှၢ်မိၢ်ယၢ်တဂၤဒုးမၢနာ်အီၣ်ဒုးဖးနးညါ တၢ်တဲဝဲ. ပှၢ် မ့မ့ၢ်လၢ ကၠီကၠီဒီးဒ့ဒ့အပၢ်န့ၣ်ဒုး ဖါတံၢ်တဂၤန့ၣ်ဒုး ပှၢ် ကွၢ်လီၤဖိဒီးသးကညီၤဘၣ်ဝဲ ဒီး ပှၢ်မၤတဘၣ်အံၤဘၣ်နၤ ဒီးကွၢ်လီၤမါတဂၤနာ်က့ဒီး ကွၢ်ဝဲဂ့ၤဒီး အဲၣ်ဝဲကဲဒီး တၢ်မၢနာ်အီၣ်ပသ့အဖိခါန့ၣ်န့ၣ် အဆိကမိၣ်တဆိကမိၣ်ဝဲနီတစဲးဘၣ် တၢ်တဲဝဲ ဖါတံၢ်တဂၤနာ်က့ ကွၢ်လီၤဖိနာ်က့န့ၣ် တတဲအဖိတၢ်နီတမံၤဘၣ် ဒီးတတဲအမါတၢ်နီတမံၤဘၣ် အမါယၢ်တဂၤန့ၣ်နီတမံၤဘၣ်. ဒီးဖဲန့ၣ်ဆၢကတီၢ်န့ၣ် ကၠီကၠီဒီးပှၢ် တၢ်ပှၤ 4 နံၣ် 5 နံၣ် 6 နံၣ်ထီၣ်ဘျီ အဝဲတဲဒၣ်သ့ထီၣ်လံန့ၣ်ဘျီန့ၣ် တၢ်ကွၢ်လၢဒ့ဖိမဲ ဒ့ဖိန့ၣ် အိၣ် 3 နံၣ်ဘျဲၣ်လီၤ. တၢ်ပှၤမၢယၤနးတချုးန့ၣ် တၢ်တဲဝဲ တၢ်ကွၢ်လၢအဒ့ဖိမဲတၢ်တဲ ဒ့ဒ့ ပှၤ မိၢ်မိၢ် ပှၤမိၢ်ယၢ်ဂၤဒုးမၤပ့ၢ်ဘၣ်, အိၣ်ဒီးပှၤယၤယံာ်ယံာ်ဒုး ယၢ်ခီမၤသံပှၤလီၤသ့, တၢ်အံၤဒုး ပမၤပဝံတန့ၢ်ဘၣ်ဒီး မၢပဝံညီဒံးအန့ၣ်, ထံတၢၢ်ဒီးဖးဒိၣ်ခံတၢၢ်ညါ ပဝံကန့ၢ်ဧါနၤ, ပှၤသးပှၢ်မးဝံဝဲပိာ်န့ၢ်လီၤဒီး ဒီးဖဲန့ၣ်ဆၢကတီၢ်န့ၣ် ပှၤလၢကၠီကၠီန့ၣ် ဝံထီၣ်ထံတၢၢ်ခံတၢၢ်ဒီး အမိၢ်ယၢ်မၢအီၤဒီး တၢ်တဲဝဲဝံဒီးအန့ၣ်, နဝံတန့ၢ်ဘၣ်တသ့ဘၣ် တၢ်တဲဝဲ, နအီၣ်မ့ၤအီၤဒီးနံၤလၢယဲၢ်ခွးဃုခွါဒီး ထံတၢၢ်ဖိခံတၢၢ်ဒီး နဝံတန့ၢ်လီၤဝ့ၢ် တၢ်တဲဝဲလၢကၠီကၠီန့ၣ် ဝံထီၣ်ထံတၢၢ်ခံတၢၢ်န့ၣ် ဟီၣ်ညါန့ၣ် တၢ်တဲဝဲ, တၢ်ဟီၣ် တၢ်ဝံထီၣ်ထံတၢၢ်ခံတၢၢ်န့ၣ် တၢ်ဟီၣ်ဒီးဝံတန့ၢ်ဘၣ်ဒီး အတၢ်ဟဲက့ၤထီၣ်လၢကစၢၢ်ကပၤတကဲးဒီး ထံတၢၢ်တဖျၢၣ်န့ၣ် လီၤတဲာ်ဝဲတဖျၢၣ် တၢ်တဲဝဲ, ထံတၢၢ်တဖျၢၣ်လီၤတဲာ်လီၤတၢ်သ့ဖးကဒီး, ဒီးဖဲန့ၣ်ဆၢကတီၢ်ဘျီန့ၣ်န့ၣ် ပှၤနၤ အဝဲဒုးက့ၤလၢဟံၣ်တဘိလၢၤဘၣ်, အက့ၤလၢဟံၣ်န့ၣ်တဘူၣ်လၢၤဘၣ်, ဘၣ်မနုၤလၢအမိၢ်ယၢ်န့ၣ် ဒီးအပၢ်န့ၣ်ကတီၤလီၤ, တၢ်ဘျီန့ၣ်ဒုး အဝဲဆ့ၣ်နီၤဟီၣ်ဝဲဒၣ်ဖဲန့ၣ်န့ၣ် ကွၢ်လီၤထံတၢၢ်တၢၢ်ဒီးသ့ဖးညီခွဲးကနၤ တၢ်တဲဝဲ, ပှၤ မ့မ့ၢ်လၢဒ့ဒ့န့ၣ် တၢ်ကွၢ်ထီၣ်အကၠီမဲာ်ကၠီကၠီ တဘၣ်နီတမံၤဘၣ်, ပက့ၤဟီၣ် လိၣ်ဘၣ်, ဘၣ်နီတမံၤဘၣ် က့ၤလီၤ, ပှၤမ့ၢ်တီၢ်ဘၣ်ဒီးပဒိးဒၣ်ဝဲန့ၣ်, တလိၣ်ဘၣ်နီတမံၤဘၣ်. ဒီးအဝဲန့ၣ် ဒီပုၢ်ဝဲၢ်ခံဂၤန့ၣ် က့ၤထီၣ်ဝဲကယီကယီတုၤဝဲဒၣ်လၢဟံၣ်ဘျီဒီး ပှၤပတုၤဖဲန့ၣ်ဒီး အမိၢ်ယၢ်န့ၣ်ဒုးကွၢ်လီၤဝဲဒၣ်လၢ ကၠီကၠီမဲာ်န့ၣ်, ကၠီကၠီဒီး နဝံထံတၢၢ်ခံတၢၢ် အဝဲတတၢၢ်လဲၤပာ်က့ၤဖဲလဲၣ်, နကၢၢ်သံကျူသံ, တဘၢဘၢမ့ၢ်နကမၤက့ၤယါလီၤ, နအီၣ်မ့ၤအီၤတနံၤလၢယဲၢ်ခွးဃုခွး, တၢ်သူမ့ၢ်တဝံၣ်အီၤဒီး နအီၣ်တဝံၣ်ဘၣ်, တၢ်သူမ့ၢ်ဝံၣ်ဘၣ်နအီၣ်တၢ်ဝံၣ် ဝဲယမိၢ်ယၢ်န့ၣ်ဒုး ပှၤမၤနၢၤမၤဃၣ်ညါဝဲအဖိခံဂၤန့ၣ်န့ၣ် တၢ်တဲဝဲတၢ်တီၢ်ပသ့ဝဲန့ၣ်, တၢ်တီၢ်ပသ့ဝဲနီၢ်က့န့ၣ် အကၢ်ခံဘိန့ၣ် တၢ်တဲဝဲ, တီၢ်ဝဲလၢကၠီကၠီတဂၤန့ၣ်န့ၣ်, ပှၤဒ့ဒ့ဂၤဒုး ပှၤတီၢ်တထံၣ်ခံထံၣ်လီၤန့ၣ်ဂၤဒုး တၢ်နီၢ်ဆံးတကီးကဲ မ့မ့ၢ်လၢကၠီတဂၤန့ၣ် ကၠီကၠီဂၤန့ၣ်ဒုး ပှၤတီၢ်တၢ်ဝဲ တၢ်မုၣ်အမိၢ်ယၢ်န့ၣ် တီၢ်ပသ့အီၤန့ၣ် နီၢ်က့ကၢ်ခံဘိန့ၣ် တၢ်တဲဝဲ, တၢ်ဆ့ၣ်နီၤဟီၣ်ကိးပသူလၢ ပှၤကၠီကၠီန့ၣ်မး ဆ့ၣ်နီၤဟီၣ်ကိးပသူ တၢ်တဲဝဲ, ပှၤမၤတပ့ၢ်လၢၤဘၣ်န့ၣ်ဘျီဒုး ပှၤအပၢ်အိၣ်လၢတၢ်ကပၤန့ၣ် အပၢ်ကွၢ်န့ၣ် အပၢ်ကွၢ်န့ၣ်ဘျီ အပၢ်န့ၣ်မဲာ်ထံလီၤခူသူၣ်လီၤနၤ ဒီးမဲာ်ထံလီၤခူသူၣ်ဒီး တလိၣ်အဲၣ်လၢၤဝဲ အဝဲနမါဖိသၣ်လၢၤဝဲလဲၣ်မ့ၢ်ဧါ, တၢၤဝဲနမါဖိသၣ်ဖဲန့ၣ်မး, တတၢၤဝဲကီအံၤဘၣ် တၢ်တဲဝဲ, ဒီးကွၢ်လီၤဝဲဒီးအမါဂၤဒီးကွၢ်ဂ့ၤကဒီးက့နၤ, ဒီးကွၢ်လီၤလၢအဖိကလးခံဂၤဒီး ပှၤတီၢ်သ့ဝဲတဘၢဘၢန့ၣ် ဟီၣ်ကိးပသူညါ တၢ်တဲဝဲခီၣ်ဒ့န့ၣ် ထီၣ်လၢထီၣ်လါညါန့ၣ် နီၢ်က့အလီၢ်ညါတပနူၤတပနူၤ, ဒီးတၢ်တဲဖဲန့ၣ်န့ၣ် ပှၤကၠီကၠီဒီးကွၢ်ထီၣ်အပၢ်မဲာ်န့ၣ် တၢ်ကိးညီပၢ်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 န့ၣ်, ပှၤအပၢ်တၢ်ဒီးကွၢ်လီၤတၢ်နာ်က့ဒီးတဲတၢ်နီတမံၤဘၣ်တၢ်တဲဝဲ အဖိခွါလၢကၠီကၠီန့ၣ် ကွၢ်ထီၣ်အပၢ်မဲာ်ဒီးကိးညီပၢ်ပၢ်မၤစၢၤ, ပၢ်ပၢ်မၤစၢၤ, ပှၤမိၢ်မိၢ်တီၢ်ယၤခါဒီးတူၢ်တပ့ၢ်လၢၤဘၣ် ပၢ်ပၢ်ဧၢမၤစၢၤန့ၣ်, ပှၤဖဲန့ၣ်ဆၢကတီၢ်န့ၣ်န့ၣ် ပှၤအပၢ်ဒီးကွၢ်လီၤလီၤဝဲဒ်န့ၣ်လီၤနၤ, ပှၤ တမၤစၢၤကီးဝဲဘၣ်နီတစဲးဘၣ်န့ၣ်န့ၣ် ပှၤအသူၣ်အသးတဖျၢၣ်န့ၣ် မ့ၢ်လဲၤအိၣ်ကီၢ်ဖဲလဲၣ်န့ၣ် ယၤယီၤတဘၣ်လၢၤဘၣ်, ဒီးဖဲန့ၣ်ဆၢကတီၢ်န့ၣ်န့ၣ်ဒီး ဒ့ဒ့န့ၣ်ကွၢ်ထီၣ် အကၠီမဲာ်န့ၣ်, ကၠီကၠီ ပအိၣ်လၢဟံၣ်တဖျၢၣ်အပူၤဒီး ပအိၣ်တပူၤဃီဒီး ပပၢ်ဒီးတသ့လၢၤဘၣ်, လၢဒ့ဒ့ဂၤန့ၣ် ကွၢ်ထီၣ်အကၠီမဲာ်န့ၣ်, ဒီးဖဲန့ၣ်နာ်က့ ကၠီကၠီနာ်က့ ဆိကမိၣ်လီၤသးအံၤလီၤတၢ်ဘျီဒီး အိၣ်ဒီးပှၤဒူၣ်ဒီးအိၣ်တပ့ၢ်လၢၤဘၣ်, ဖဲန့ၣ်ဆၢကတီၢ်တၢ်တနံၤန့ၣ် ဝံၤအလီၢ်ခံဘျီန့ၣ်, ကၠီကၠီန့ၣ် လဲၤဝဲဒၣ်လၢမုၢ်ဂၤတဂၤဟံၣ်လၢသဝီတဖျၢၣ်န့ၣ်အပူၤလၢမုၢ်ဂၤအသီတဂၤဟံၣ်န့ၣ်, မုၢ်ဂၤလၢအဘူးဒီးဟံၣ်ကပၤဖဲန့ၣ်န့ၣ် တၢ်တဲဝဲ အဝဲလဲၤလၢအဟံၣ်တၢ်တဲဝဲ, ညါဧၢ ယကဟဲအိၣ်က့ၤဒီးနၤန့ၣ်အဲၣ်ဧါ, ယအိၣ်ဒီးယပၢ်ဒီးတမုာ်လၢၤဘၣ်, အဝဲယမိၢ်အယၢ်တဂၤန့ၣ်န့ၣ် မၤနၢၤအီၣ်ယၤကိးမုၢ်နံၤဒဲးလီၤ. တီၢ်ပသ့ယၤအံၤနကွၢ်အံၤန့ၣ်, ယခီၣ်ဒ့အလီၢ်တကျးအံၤန့ၣ်, ယအိၣ်တပ့ၢ်အိၣ်တသ့လၢၤဘၣ်. ယမိၢ်ဒီးယမိၢ်ယၢ်ဒီးယပၢ်ယံာ်ယံာ်ဒီး ယၢ်ခီယသံလီၤ. ယတူၢ်တပှဲၤလၢၤဘၣ် ဖဲန့ၣ်န့ၣ်, ပှၤမုၢ်ဂၤတဂၤန့ၣ် ကွၢ်ဖိဒိၣ်ခွါ, ဟဲအိၣ်ဒီးညါန့ၣ်, ပှၤ ယကွၢ်ပှၤမၤဒၣ်နၤတခါအံၤဒီး ယတူၢ်တန့ၢ်ခီၣ်တကဲလၢၤဘၣ်. သဝီ, ဖဲသဝီပူၤဖဲအဘူးဒီးဟံၣ်ဒၢးတဖျၢၣ်န့ၣ်န့ၣ် မုၢ်ဂၤအိၣ်တဂၤနာ်က့သးဂ့ၤကီးလီၤ တၢ်တဲဝဲ. ဒီးဖဲန့ၣ်ဆၢကတီၢ်န့ၣ်န့ၣ် မုၢ်ဂၤတဂၤန့ၣ်န့ၣ် တၢ်တဲဝဲ ဖိဒိၣ်ခွါဟဲအိၣ်ဒီးယၤန့ၣ် ကိးဒီးနဒ့ခွါန့ၣ်, လီၤဖဲန့ၣ် အဝဲကိးဒီးကွဲထီၣ်လိာ်သးခံဂၤန့ၣ် လဲၤအိၣ်ဝဲဒၣ်လၢမုၢ်ဂၤတဂၤန့ၣ်ဟံၣ်နီၤ. တၢ်လဲၤအိၣ်ဖဲမုၢ်ဂၤန့ၣ် ဟံၣ်တသီခံသီဘျီန့ၣ် ပှၢ်မ့မ့ၢ်အမိၢ်ယၢ်န့ၣ်ဒုးကၢၣ်သံ တၢ်တဲဝဲ လဲၤဒၢၣ်အီထံမးတမုာ်ဘၣ် တၢ်အ့ၣ်ဆါန့ၣ် တၢ်အ့ၣ်ဆါလီၤလၢဟံၣ်ပူၤလီၤ. ဒီးတၢ်လဲၤဒၢၣ်ထံတမုာ်ဘၣ် တၢ်ပျၢ်မဲာ်ထိးမဲာ်မးတမုာ်ဘၣ် တၢ်ဖီအီၣ်တ့ၤအီၣ်ဒီးတမုာ်ဘၣ် တၢ်လဲၤကျီအီၣ်သံၣ်မုၢ် ဝံၤအီၣ်သံၣ်မုၢ်သ့ၣ်နာ်က့တမုာ်နီၤ စံးဘၣ်တၢ်ကၢၣ်သံကျူသံဒိၣ်မး တၢ်တဲဝဲ ဖဲန့ၣ်န့ၣ် ပှၢ်တၢ် တၢ်ပိာ်မုၣ်ပှၢ်တၢ်န့ၣ် တၢ်တဲဃီၤဒၣ်အဝၤန့ၣ် နလဲၤပာ်က့ၤနဖိခွါခံဂၤဖဲလဲၣ် လဲၤကိးန့ၢ်ခံဂၤတဘျီ တၢ်နဖိခွါခံဂၤန့ၣ်န့ၣ် ကၢၣ်သံကျူသံဒီး မၢအီၣ်တစဲးဒီး တီၢ်ဂီၤနၢ်တစဲးဒီး နတၢ်လီၤမၢ်ဝဲကဒီး နလဲၤပာ်က့ၤအီၤဖျီ လဲၤဃုက့ၤ မၢဟဲက့ၤကျီသံၣ်မုၢ် မၢလဲၤဝံၤအီထံ မၢတၢ်တၢၢ်ဝဲဒီး ယအ့ၣ်ကျါအံၤန့ၣ် ဝ့ၢ် အဝၤတၢ်ဒုးပျံၤဘၣ်မါအံၤနၤ မ့ၢ်ကကၠီဒီးဒ့ဒ့အပၢ်တၢ်န့ၣ်မး ပျံၤဘၣ်မါတဲာ်တၢ်တဲဝဲ ဖဲန့ၣ်ဆၢကတီၢ်န့ၣ် ပဝဲ အဝဲဖါတံၢ်တၢ်န့ၣ်န့ၣ် လဲၤကိးက့ၤအဖိခွါလံနၤ တၢ်တကိးဝဲဒၣ်ဖိခွါဧၢ ဟဲက့ၤလၢဟံၣ်ဘီ နမိၢ်န့ၣ်တတီၢ်နၤလၢၤဘၣ်တဘျီညါဒီး ကန့ၣ်ကန့ၣ်ကန့ၣ်ဒီး ဒီးဖိသၣ်ဒီး ပှၤတဲယၤန့ၣ်ဒီး အဝဲကနၣ်ဝဲန့ၣ် ဒီးဖဲန့ၣ်ဆၢကတီၢ်တၢ်က့ၤကဒီးလံနၤ ကကၠီဒီးဒ့ဒ့န့ၣ် က့ၤဒီးဖဲန့ၣ်ဆၢကတီၢ်ဘျီဒီး ဝ့ၢ်တၢ်က့ၤကထီၣ်ဟံၣ်ဖိလီၤန့ၣ် အမိၢ်ယၢ်တၢ်န့ၣ်န့ၣ် ဃးဒီးပသ့ၣ်ဒၣ်လၢအကလုၢ်ဖးဒိၣ်န့ၣ် တၢ်တဲဝဲ သုဒူၣ်တံၢ်သးဒီလီၤမ့ၢ်ဝံၤဒီး သုလဲၤက့ၤဖျီ သုလီၤမၢ်ညီဖဲန့ၣ် တသီခံသီမ့ၢ် သုလဲၤပက့ၤဖျီ သုကဘၣ်ဒၢၣ်အီထံ သုသ့ကီလီၤအလီၢ်လၢ သုကဘၣ်ဒၢၣ်အီထံဒီး သုကဘၣ်လဲၤဒၢၣ်သံၣ်မုၢ်သ့ၣ်ဒီး သုမၤကလီတၢ်ယါန့ၣ်ဒီး ဘၣ်ကလီ ဘၣ်ကလီဒီး ဒီးတၢ်ဂုၤတၢ်ဂၤဒီး တဘၣ်မၤကီနီတမံၤဒီး ပှၢ်ဖဲန့ၣ်ဆၢကတီၢ်န့ၣ် ဒီးကကၠီဒီးဒ့ဒ့န့ၣ်မး ကနၣ်ထီၣ်တၢ်ကလုၢ်တထံၣ်ဃီဒီး ပှၢ် တူၢ်ဝဲတန့ၢ်လၢၤဘၣ် တၢ်တဲဝဲ ဒီးအိၣ်ဝဲတမုာ်လၢၤဘၣ်န့ၣ် ပှၢ်န့ၣ်ထံၣ်လီၤကနၣ်ထီၣ်တၢ်ကလုၢ်တတိၢ်န့ၣ်န့ၣ် သးလၢာ်လံနၤ ဖဲန့ၣ်ဒုန့ၣ် ပှၢ်ကကၠီဒီးဆ့ၣ်နီၤဟီညီတၢ်တဲဝဲ ဝ့ၢ်တၢ်ပိာ်မုၣ်ပှၢ်တၢ်န့ၣ် ကွၢ်လီၤဒ်ဂီၢ်န့ၣ် မၤတတီၢ်ဒံးဘၣ်ဒီး ဟီၣ်လံဟီၣ်ဧါတၢ်တဲဝဲ တၢ်လဲၤဟံၣ်ဃီပသ့ၣ်သ့ၣ်မုၢ်ဒ့တဒ့န့ၣ် အိၣ်ဒီးကနူၤဒီးကနၣ်ဧဲ သ့ၣ်မုၢ်ဒ့တဒ့ဒၣ် အိၣ်ဒီးသ့ၣ်ဒ့ဂၤကမဲာ်ကဖီဒီး တၢ်အီၣ်ပမကူဃီသ့ဝဲဒၣ်ကကၠီဒီးဒ့ဒ့န့ၣ် ခံဂၤလၢာ်န့ၣ် ပှၢ်ဖိသၣ်ခံဂၤဒီး ဟီၣ်ကိးပကကၠီဒီးဒ့ဒ့န့ၣ် ဟီၣ်ကိးပသူညါန့ၣ် တၢ်ကွၢ်ထီၣ်အပၢ်မဲာ်န့ၣ် ပပၢ်မၤစၢၤ ပပၢ်မၤစၢၤ တၢ်ဟီၣ်ကိးပသူညါန့ၣ် ပှၢ်ဖဲန့ၣ်ဆၢကတီၢ်ဘျီဒီး မုၢ်ဂၤလၢ အဝဲသဝီလၢဒၢးကပၤတၢ်န့ၣ် တၢ်တဲဝဲ တၢ်ကိးပသူထီၣ်သ့အကလုၢ်န့ၣ် သုတီၢ်ပသ့ပှၤဖိသၣ်တဘၢဘၢန့ၣ်ဒီး ပှၤဖိသၣ်ကသံမး ဒီးဖဲန့ၣ်ဆၢကတီၢ်န့ၣ် တၢ်မုၢ်ပှၢ်ဝဲဒၣ်လၢအမိၢ်ယၢ်တၢ်န့ၣ်န့ၣ် တၢ်ကိးပသူထီၣ်သ့ဝဲ နဖိဧါ နဟဲတ့ဧါတဲဝဲ မ့တမ့ၢ်နဟဲတ့ မ့တမ့ၢ်နဖိဧါန့ၣ် နဘၣ်သီၣ်နီၢ်ကဲတဂ့ၤ ဝ့ၢ်ဒၣ် မုၢ်ဂၤဖဲ အဝဲဘူးဒီးဟံၣ်ရၤန့ၣ် တၢ်ကနၣ် တၢ်အိၣ်ဃိဒိညါသွဲ ကနၣ်တသီၣ်လၢၤဘၣ်န့ၣ်ဘျီန့ၣ် မ့မ့ၢ်လၢကကၠီဒီးဒ့ဒ့အပၢ်တၢ်န့ၣ်ဒုး ပှၢ်နၤ ကွၢ်လီၤဖိဒီးသးကညီၤဝဲလံတၢ်ဘျီဒုး ဖဲန့ၣ်ဆၢကတီၢ်န့ၣ် ပှၢ် အိၣ်ဒီးဖဲန့ၣ်တသီခံသီတဘျီန့ၣ် ပှၢ်တၢ်ပိာ်မုၣ်ပှၢ်တဂၤဃီ ဖဲ ကကၠီဒီးဒ့ဒ့အမိၢ်ယၢ်တၢ်န့ၣ်န့ၣ် ပှၢ်တၢ်မၢထီၣ်ဝဲလီၤန့ၣ် အဝဲခံဂၤန့ၣ် တၢ်လဲၤတပ့ၢ်လၢၤယဲဒီး ပှၤတီၢ်သ့အီၤတဘၢဘၢန့ၣ်ဘျီဒီး စုဒ့ညီခီၣ်ဒ့ညီ ကပၤထီၣ်လုာ်ထီၣ်လါခိၣ်တဲနၢ်တဲ ဒီးပှၤဖိသၣ်ဧၢ နဘၣ်မၤညီတဘၢဘၢန့ၣ်ဒုးတၢ် ညီဝဲသ့ဧါနၤ ဒီးတၢ်တဲဝဲဒၣ်ဖဲန့ၣ်ဆၢကတီၢ်န့ၣ်န့ၣ်နီၤ ပှၢ်အပၢ်န့ၣ် ကကၠီဒီးဒ့ဒ့အပၢ်န့ၣ် တၢ်ကွၢ်လီၤဝဲဒၣ်အမါမဲာ်န့ၣ် နတဘၣ်အိၣ်ဒီးယၤလၢဟံၣ်ဖိလၢၤဘၣ် ဘျီညါဒုး ယတလီၢ်ကီနၤလၢၤဘၣ်. ယဖိခွါခံဂၤန့ၣ်န့ၣ် ယကတီၢ်မး ယသးတလီၤဘၣ်. စးထီၣ်ညီဖဲန့ၣ်န့ၣ် ပှၢ်တၢ်တဲဝဲဒၣ်ဖဲ ကကၠီဒီးဒ့ဒ့အပၢ်တဲတၢ်ကတိၤယါန့ၣ် တဖျၢၣ်ဝံၤလီၢ်ခံန့ၣ် ဝ့ၢ်တၢ်ပိာ်မုၣ်ပှၢ်န့ၣ်ဒုး ထိၣ်လိၣ်အၢထီၣ်ညီသး သူၣ်အၢသးသီ သူၣ်ခံးသးခံးညီဆွ့ တၢ်တဲဝဲ ဒီးမုၢ်နၤခီန့ၣ်န့ၣ်ဒီး တၢ်တဲဝဲတၢ်ပိာ်မုၣ်ပှၢ်တၢ်န့ၣ် တၢ်က့ၤကိးမံဃီၤဝဲဒၣ် အဝဲကကၠီဒီးဒ့အပၢ်လၢအခါပူၤလီၤန့ၣ် ဖဲမုၢ်နၤခီန့ၣ် တၢ်ထုး တၢ်ပိာ်မုၣ်ပှၢ်န့ၣ်ထုးထီၣ်ဃဲတဘ့ၣ်နီၤ တၢ်တဲဝဲ တၢ်ကျီသံဝံၤညီဝဲဒၣ် အဝဲကကၠီဒီးဒ့ဒ့အပၢ်န့ၣ် ဒီးသံဝဲန့ၣ် ပှၤမံဒီးနကျီလီၤပှၤကိာ်ဘိဒီး တုၤလၢကျီဝဲတၢ်ကိာ်ဘိထီၣ်တဲာ်ထုးတဲဝဲ ဒီးဘျီဒီးသံဝဲန့ၣ် အပၢ်သံဘျီန့ၣ် ဝ့ၢ် ကကၠီဒီးဒ့ဒ့ဒုန့ၣ်ဘျီဒီး ကွၢ်လိာ်သးမဲာ်ခံဂၤဒီးစံၣ်လီၤနၤ တၢ်လဲၤစံၣ်လီၤလံနၤ တၢ်လဲၤစံၣ်လီၤဝ့ၢ်တၢ်မုၢ်ပှၢ် မိၢ်မုၢ်ပှၢ်နာ်က့တၢ်လူၤလံနၤ နတၢ်တဲဝဲဒၣ်ဒီပုၢ်ဝဲၢ်ခွါခံဂၤန့ၣ် စံၣ်ချ့လီၤတၢ်တဲဝဲ တၢ်စံၣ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 ်တလၢညါသဝီဘျီန့ၣ် တၢ်မုၢ်နၤခီန့ၣ် တၢ်စံၣ်လီၤနၤ ခိၣ်ဘၣ်တိၢ်ခိၣ်ဘၣ်ထံးခိၣ်ဘၣ်တိၢ်နၤ ခိၣ်ဘၣ်တိၢ်ခီၣ်မ့ၢ်ပီၤတၢ်တဲဝဲ ခိၣ်ဘၣ်ထံးခိၣ်ညီထီၣ်နာ်က့ ခဲတပျံၤတၢ်လၢၤဘၣ်န့ၣ်ဘျီန့ၣ် စံၣ်လီၤနၤ ဘျီန့ၣ် တၢ်ပိာ်မုၣ်ပှၢ်န့ၣ် လူၤဝဲ တၢ်လူၤအီၤတကုာ် တၢ်လူၤအီၤတချုးဘၣ် တၢ်ဒီပုၢ်ဝဲၢ်ဖိခံဂၤန့ၣ် တၢ်လူၤ အလူၤဝဲကကၠီဒီးဒ့ဒ့တချုးဘၣ်ဘျီဒီး တၢ်ပိာ်မုၣ်ပှၢ်န့ၣ် တၢ်ဟဲက့ၤဝဲလၢသဝီန့ၣ် တၢ်တဲဝဲ. ဒီးဖဲန့ၣ်န့ၣ် တၢ်ဒီပုၢ်ဝဲၢ်ခွါခံဂၤန့ၣ် တၢ်မံတ့ၢ်ဝဲဒၣ်လၢပှၢ်ပူၤန့ၣ် တၢ်နၤန့ၣ်န့ၣ်, တၢ်မံလၢပှၢ်ပူၤခံဂၤန့ၣ် တၢ်မံဝဲဃဲဃဲလီၤန့ၣ် မ့မ့ၢ်လၢကၠီကၠီန့ၣ် တၢ်ကွၢ်လီၤဝဲဒၣ်အဝဲ အဒ့ဖိမဲာ်န့ၣ် တၢ်ကိးဝဲဒ့ဒ့, ပှၢ်တနၤညါဒုး ပမံဘၣ်ယဲလၢပှၢ်ပူၤယါလီၤ. ဒီးပဆၢမုၢ်လၢ်ကီးလၢပမ့ၢ်ဒိၣ်ထီၣ်န့ၣ် ပကအိၣ်ဘၣ်ကီးဒီး တံၤဖိသကိးဖိလၢအဂ့ၤ, ဒီးပမ့ၢ်ကထံၣ်ဘၣ်ကီးဝဲဒၣ်မိၢ်ပၢ်ပုၢ်ဝဲၢ်သုးမုၢ်သကိးလၢအဂ့ၤ တၢ်တဲဝဲ, ပမိၢ်ဒီးပပၢ်ဒုးတအိၣ်လၢၤဘၣ်, သံခံဂၤလၢာ်လံ တဘျီညါဒုး, ပမုၢ်ဂၤဖးတံၢ်ဒီးတအိၣ်လၢၤဘၣ်, ပသုးမုၢ်သကိးနာ်က့ဒီးတအိၣ်ယံၤဘၣ်, ဒီးနၤတချုးဒီးတၢ်အံၤဒီး ပကဘၣ်အီၣ်ဘၣ်အီကယါလဲၣ်ဒီး ပဆိကမိၣ်က့ၤတဘၣ်လၢၤဘၣ်. ကၠီကၠီဒီးဒ့ဒ့န့ၣ် တၢ်တဲဝဲအဝဲ မုၢ်ဝါထီၣ်သံသူသံသူလီၤ တၢ်ပိာ်ထီၣ်ဝဲဒၣ်ကျဲတဘိန့ၣ် တၢ်တဲဝဲ, ပိာ်ထီၣ်ညါကျဲတဘိန့ၣ် ဒီပုၢ်ဝဲၢ်ခံဂၤန့ၣ် ပိာ်ထီၣ်ဝဲနံၣ်နူနံၣ်နူ တၢ်တဲဝဲဒီး တၢ်တဲလိာ်သးဒၣ်ခံဂၤန့ၣ် ကၠီကၠီဧၢ, ဒ့ဒ့န့ၣ် ကွၢ်ထီၣ်အမဲာ်ကၠီကၠီဧၢ, ပကလဲၤဖဲလဲၣ်, ပက့ၤလၢဟံၣ်ယၤ. ပှၢ်ကၠီကၠီန့ၣ် တဲဝဲဒၣ် ကွၢ်လီၤဝဲဒၣ် အဒ့ဖိမဲာ်န့ၣ် ဒ့ဒ့ဧၢ, ပက့ၤလၢဟံၣ်ဒုး တလီၤဆီလၢပက့ၤမၤသံလီၤပသးဘၣ်, ပမ့ၢ်က့ၤဒုးတၢ်မုၢ်ပှၢ်တၢ်န့ၣ်ဒုးကမၤသံပှၤလီၤ. ပတက့ၤလၢၤဘၣ် လၢသဝီန့ၣ် ပကပိာ်ထီၣ်ကျဲဘိ ပကလဲၤဒၣ်ဝဲလီၤ. ပမ့ၢ်ထံၣ်ပှၤကညီတဂၤဂၤဒီး ပဃ့ဝံသးစူၤအီၤဒီး ပဃ့အိၣ်ဒီးအီၤ, ဒီးပသးဝံၤသးလၢမ့ၢ်ယ့ၢ်လံတၢ်တနၤညါဒီးတနၤညါဒီး ပတအီၣ်ဘၣ်မ့ၤအီၣ်ဘၣ်ထံယ့ၢ်ဘၣ်, ဒီးပကမၤဒ်လဲၣ်ဒီး ပကပိာ်ထီၣ်ဝဲကျဲတဘိအံၤ တၢ်တဲဝဲ. ဒီပုၢ်ဝဲၢ်ခံဂၤန့ၣ် တဲလိာ်သးတၢ်နံၣ်နူနံၣ်နူနံၣ်နူလီၤဒီး လဲၤဝဲဒၣ်တဆီတဆီနီၤ, တၢ်လဲၤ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 တုၤညါလၢ ကျဲတဘိန့ၣ်မး, လဲၤတုၤညါလၢ အဝဲချၢၣ်ဖးဒိၣ်တထူၣ်န့ၣ် တၢ်တဲဝဲ, ချၢၣ်တထူၣ်ဒုးတပြဲချၢၣ်ဘၣ် တၢ်တဲဝဲ, ဒီးကွၢ်ထီၣ်ချၢၣ်တထူၣ်ဒုး ကြၢးညီလၢဆ့ၣ်နီၤအိၣ်ဘှံးဖဲတပျၢ် တၢ်တဲဝဲ, ဒီပုၢ်ဝဲၢ်ခံဂၤန့ၣ်န့ၣ်, ကၠီကၠီန့ၣ် ကွၢ်လီၤဒ့ဒ့, ဒ့ဒ့ဧၢ, ပကအိၣ်ဘှံးဖဲမး ပသးဝံၤသးလၢမ့ၤဘီ, ဒီးပမၤတပ့ၢ်လၢၤယ့ၢ်ဘၣ်ဒီး ပကဆ့ၣ်နီၤအိၣ်ဘှံးညီလၢ ချၢၣ်ဖးဒိၣ်တထူၣ်ခီၣ်ထံး, ချၢၣ်တထူၣ်ဒီးအဂံၢ်အဘိဒီး အဂံၢ်အစဲးကျါဒီးဂ့ၤတၢ်ဒီး, ချၢၣ်အဝဲပတြၢၤညီချၢၣ်တထူၣ်န့ၣ်န့ၣ် တၢ်တဲဝဲကၠီကၠီန့ၣ်, ကၠီကၠီန့ၣ် ပတြၢၤညီချၢၣ်တထူၣ်န့ၣ် လဲၤလိာ်ကနၤ, ပှၢ်ဆ့ၣ်နီၤအိၣ်ဘှံးဖဲန့ၣ်တကၠိဘျီန့ၣ် တၢ်တဲဝဲ လၢတၢ်ကပၤန့ၣ် ပှၤဟဲဃီၤသီၣ်တဂၤ, ဟဲဃီၤသီၣ်စွၤ စွၤ စွၤ စွၤဘျီန့ၣ် တၢ်တဲဝဲဒၣ်, ကွၢ်ဃီၤဝဲန့ၣ် ကၠီကၠီဒီးဒ့ဒ့န့ၣ် ကွၢ်ဝဲဒၣ် အ့ အ့ တၢ်ထံၣ်ပသ့လၢဖုသးပှၢ်တဂၤန့ၣ် ခးဆူၣ်လီၤခးပီၤလီၤတဖုဘၣ်, ဖုသးပှၢ်ဒီးအခးဆူၣ်ခးပီၤဒီးတဖုဘၣ် တၢ်တဲဝဲ, တၢ်တဲဝဲလံၤဖိဧၢ, သုကလဲၤဖျီ, သုဟးထံဖိသၣ်ခံဂၤလီၤဧါဒီး သုညါအဘီၣ်ဘီဒီး သုဟးခံ သုဟးလီၢ်ခံဂၤ ကမ့ၢ်, အ့ အ့ ဖုသးပှၢ်န့ၣ် တၢ်ကွၢ်လီၤဝဲဒီး အ့ အ့ ဒီးသုခီၣ်ဒ့ သုစုဒ့ခီၣ်ဒ့ သုမဲာ်သၣ်ကျါ သုဘၣ်ဂ့ၤမတၤလီၤ. ထီၣ်လၢထီၣ်လါ စုဒ့ပီခီၣ်ဒ့ပီတၢ်တဲဝဲ, ဖုသးပှၢ်န့ၣ်ကွၢ်လီၤဝဲန့ၣ် အ့ အ့ ဖုသးပှၢ်တၢ်န့ၣ်မကွၢ်လီၤဝဲဒီး, ဖုသးပှၢ်တၢ်န့ၣ်သးလီၤညါန့ၣ် တၢ်တဲဝဲတၢ်ဘိကဟီၣ်ညါနီၤ ဖုသးပှၢ်န့ၣ်န့ၣ်, တဲဝဲဒၣ်လံၤဖိဧၢ, မ့ၢ်သုဘၣ်ဂ့ၤမတၤလီၤ. သုလိၤသုယီၢ်ဒီးတဘၢဘၢဒီး သုတူၢ်ကပ့ၢ်ကီးက့ၢ်ဧါနၤ. ဘျီဖဲန့ၣ်ဆၢကတီၢ်န့ၣ် ဆ့ၣ်နီၤဝဲဒၣ်လၢချၢၣ်တထူၣ်န့ၣ်ခီၣ်ထံးနီၤ တၢ်တဲဝဲ. တၢ်ဒီပုၢ်ဝဲၢ်ခံဂၤန့ၣ်ဒီး ဖုသးပှၢ်န့ၣ်တဲသကိးဒၣ်တဆီတဆီလီၤဒီး ကၠီကၠီန့ၣ် ကွၢ်ထီၣ်ဖုသးပှၢ်န့ၣ်တဲဝဲ ဖုဖုဧၢ, အဝဲယပၢ်န့ၣ် အဝဲန့ၢ်ဘၣ်ဝဲဒၣ်အမါလၢအသီတၢ်ဒီး တီၢ်ပသ့ပှၤအံၤ ပမၤတပ့ၢ်လၢၤဘၣ်ဒီး မုၢ်တနၤဒီးတၢ်တနၤန့ၣ်ဒီး အဝဲ တၢ်ကျီသံဝံၤဒီးယပၢ်, ယမိၢ်အယၢ်တၢ်န့ၣ် ကျီသံဝံၤဒီးယပၢ်ဒီး ဝဲဒီးပဒီပုၢ်ဝဲၢ်ခံဂၤဒီး ပစံၣ်ဖျိးန့ၣ် တချုးလၢကျီသံပပၢ်ဒံးဘၣ်ခါန့ၣ်န့ၣ် တီၢ်ပသ့ပှၤန့ၣ် ပမၤတပ့ၢ်လၢၤဘၣ်ဒီး ပအိၣ်တသ့ပအိၣ်တဘၣ်လၢၤယဘၣ်ဒီး ပတူၢ်တပ့ၢ်ခီၣ်တပ့ၢ်လၢၤယဘၣ်တဘျီညါဒီး ပစံၣ်ဖျိးဝဲန့ၣ် တုၤလၢမၤသံပပၢ်လီၤဒီး တၢ်လူၤကျီပသ့ပှၤ တၢ်လူၤပသ့ပှၤန့ၣ် တၢ်လူၤပှၤမုၢ်ချုးဒ်န့ၣ် ကမၤသံပှၤလီၤဒီး ပတူၢ်တပ့ၢ်လၢၤဘၣ်ဟံၣ်ဘျီဒီး ပစံၣ်ဟးဖျိးဝံၤလီၤ. ပမ့ၢ်ဟးဟးဒီး ပဆိကမိၣ်လီၤလၢ ပဟးဒီးပမ့ၢ်ထံၣ်ပှၤညီတဂၤဂၤဒီး ပကပိာ်ထီၣ်အခံဒီး ပကလဲၤဃ့အိၣ်ဒီးအီၤလီၤ. ဒီးတၢ်တဲဝဲဖုသးပှၢ်န့ၣ်ဘျီန့ၣ် တၢ်တဲဝဲဖုသးပှၢ်န့ၣ် အမံၤဒီးလၢဖုယ့ၣ်သ့းနၤ, အဝဲယ့ၣ်သ့းမ့ၢ်ဘၣ်ကိးဖုသးပှၢ်တၢ်န့ၣ် ပှၢ်တၢ်တဲဝဲလံၤဖိဧၢ, ဟဲပိာ်ယခံ ဟဲအိၣ်ဒီးယၤန့ၣ်. ဘျီန့ၣ် တၢ်တဲဝဲဒၣ်တၢ်ဖုသးပှၢ်န့ၣ် ကွဲထီၣ်ဝဲကၠီကၠီဒီးဒ့ဒ့လီၤ. ကၠီကၠီဒီးဒ့ပိာ်ထီၣ်ဖုသးပှၢ်န့ၣ်ခံလီၤ တၢ်ထီၣ်ဝဲဒၣ်လၢကစၢၢ်ကပၤန့ၣ် တၢ်တဲဝဲ တၢ်လဲၤထီၣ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 ် အခီၣ်ထံးန့ၣ်ကျဲတအိၣ်ဘၣ်, ကျဲတအိၣ်ဘၣ် တဲဝဲဒၣ်လီၢ်တတီၤန့ၣ်, လဲၤထီၣ်တကုာ်ဒီးကျဲအိၣ်ထီၣ်တစဲး တၢ်လဲၤဒီးပိာ်ထီၣ်ဒီးဖုသးပှၢ်ခံတကုာ်ဒီးကျဲအိၣ်ဒီးတစဲး, ပီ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 လီၤဝ့ၢ်ကျဲဂ့ၤထီၣ်ဒုဒု နတုၤညါလၢကစၢၢ်ဒီခိၣ်န့ၣ် တၢ်တဲဝဲလၢဖုသးပှၢ်န့ၣ်အဒၢးန့ၣ် ဘျီန့ၣ် တၢ်တဲဝဲလံၤဖိဧၢ, ဟဲအိၣ်ဒီးဖုဖဲန့ၣ် တဘၣ်နီတမံၤဘၣ်. တၢ်လၢသုအဲၣ်ဒိးအီၣ်သုအဲၣ်ဒိးအီန့ၣ် အီၣ်အီတဘၣ်နီတမံၤဘၣ်ဒီး အဝဲကတဲာ်ကတီၤသုဒၣ်အိၣ်ဆူၣ်အိၣ်ချ့န့ၣ် ဖုကွၢ်ဒိၣ်ထီၣ်ဒၣ်ဝဲသု ဖုကွၢ်ထွဲက့ၤဒၣ်ဝဲသု တဘၣ်ကိၢ်ဘၣ်ဂီၤတဂ့ၤ. အိၣ်ဒီးဖုဖုဖဲန့ၣ် အ့စ့လီၤ. ဒီးဖဲန့ၣ်ကၠီကၠီဒီးဒ့ဒ့န့ၣ် ပှၢ်စံးဘျုးစံးဖှိၣ်ဝဲဒၣ်ဖုသးပှၢ်ခံဂၤန့ၣ်လံနၤ. အဝဲဖုသးပှၢ်န့ၣ် တၢ်ဒီပုၢ်ဝဲၢ်ခံဂၤန့ၣ် စံးဘျုးစံးဖှိၣ်ဝဲဒၣ်ဖုဧၢ, တၢ်ဘျုးတၢ်ဖှိၣ်ကီလီၤဒီး နမ့ၢ်မၢဒီးပအိၣ်ဒီးနၤဒီး ပကအိၣ်ဒၣ်ဝဲဒီးနၤတုၤလၢနသံန့ၣ် ပကွၢ်ထွဲက့ၤဒၣ်ဝဲနၤတလိၣ်ဘၣ်. ဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်တဲဝဲဖုသးပှၢ်န့ၣ်န့ၣ် ကွၢ်လီၤဝဲကၠီကၠီန့ၣ် အစုဒ့န့ၣ် နၤဒုး နမ့ၢ်ဒိၣ်ထီၣ်ဒုး နကကဲထီၣ်ဝဲဒၣ်လၢကစီၤပၤအမါ တဲဝဲ, နကကဲထီၣ်လၢကစီၤပၤအမါမး အမါမး. ဒီးကွၢ်လၢဒ့ဒ့တဂၤန့ၣ် နၤဒုးနကကဲထီၣ်ဝဲလၢခိခိၣ် နၤန့ၣ် နကကဲထီၣ်ဝဲဒၣ်လၢခိခိၣ်အကစီၤပၤ တၢ်တဲဝဲ, ခိခိၣ်လၢခိခိၣ်ပှၢ်ကျါမး. ဒီးကွၢ်လီၤဝဲဒၣ်ကၠါန့ၣ်ဒီးတၢ်တဲဝဲန့ၣ်လီၤဒီး မ့မ့ၢ်ကၠီကၠီဒီးဒ့ဒ့န့ၣ် တပာ်သူၣ်ပာ်သးယါန့ၣ်ဘၣ်, တပာ်သူၣ်ပာ်သးနီတမံၤဘၣ်. တၢ်အဝဲသ့ၣ်န့ၣ် တဆိကမိၣ်ထံဆိကမိၣ်လွဲဒၣ်ဒံးဘၣ်ဖဲန့ၣ်ဆၢကတီၢ်န့ၣ် ဒီးဖုသးပှၢ်န့ၣ် တၢ်တဲယၤန့ၣ်ဝံၤဒီး အဝဲသ့ၣ်ဒီး ပာ်သူၣ်ပာ်သးနီတမံၤဘၣ် အိၣ်ဝဲဒၣ်န့ၣ်. ဘျီန့ၣ် ဒိၣ်ထီၣ်ဝဲတဆီတဆီတၢ်အိၣ်ဒီးဖုသးပှၢ်န့ၣ် ဖးယံာ်ညါနီၤ တၢ်တဲဝဲ. ဖုသးပှၢ်န့ၣ် တၢ်မၢအီၤ တၢ်ပျးလိအီၤ ဘၣ်မၤယါလဲၣ် ဘၣ်ထိယါလဲၣ် ဘၣ်ကျီလိသးတၢ်ကါလဲၣ်နၤ ဖုသးပှၢ်န့ၣ် သိၣ်လိဝဲထံဆးလီၤ တၢ်တဲဝဲ ဖုယ့ၣ်သ့းတဂၤန့ၣ် မၤဒီးနီၣ်ထိးဘိတဘိန့ၣ် ပှၢ် ပျးလိဝဲဒၣ်ဒီပုၢ်ဝဲၢ်ခံဂၤန့ၣ် အကွဲးလၢဘၣ်ဃးလၢတၢ်ထိဧါ တၢ်စံၣ်ထီၣ်ကစၢၢ်ဧါ တၢ်စံၣ်လီၤကလိဧါ ဘၣ်မၤယၤသးကါလဲၣ် ဘၣ်ကျီတၢ်ကါလဲၣ် ဖုသးပှၢ်န့ၣ် သိၣ်လိအီၤခံဂၤန့ၣ် ဒ်သိးသိးလီၤနီၤ. တၢ်ဒီပုၢ်ဝဲၢ်ခံဂၤန့ၣ် ဖုသးပှၢ်သိၣ်လိတုၤလၢအဝဲသ့ၣ်ခံဂၤန့ၣ် ဖိသၣ်ခွါထီၣ်လံ တၢ်တဲဝဲန့ၣ်ဘျီန့ၣ်. ဒီးဖဲန့ၣ်ဆၢကတီၢ်န့ၣ်န့ၣ်နီၤ ဖုသးပှၢ်န့ၣ် တၢ်ဆဲးန့ၢ်ဝဲဒ်သိးကသံၣ်မး, ကသံၣ်ဒုး ကမ့ၢ်ကီကသံၣ်လၢမၤသးဝဲဂ့ၤထီၣ်သးတစဲးမး. ဖုသးပှၢ်န့ၣ် ဆဲးန့ၢ်ဝဲဒၣ်ကသံၣ်န့ၣ်နီၤ တၢ်တဲဝဲ ဖဲန့ၣ်ဘျီဒီး ဖုသးပှၢ်ဆဲးန့ၢ်ဝဲကသံၣ်လီၤဒီး တၢ်ဒီပုၢ်ဝဲၢ်ခံဂၤန့ၣ်န့ၣ် တၢ်ဆဲးန့ၢ်ဝဲဒ်သိးသိးလီၤ. ဒ်သိး တအါစှၤလိာ်သးနီတစဲးဘၣ် ကသံၣ်ဒုးဂ့ၤဒ်သိးသိးခံဂၤလၢာ်လီၤ တၢ်တဲဝဲ. ဒီးဖဲန့ၣ်ဆၢကတီၢ်န့ၣ်န့ၣ်နီၤ တၢ်ဒီပုၢ်ဝဲၢ်ခံဂၤန့ၣ်ဒီး အဝဲဖုသးပှၢ်ဆဲးန့ၢ်ကသံၣ်ဝံၤလီၤန့ၣ် ဖုသးပှၢ်တၢ်တဲအီၤ လဲၤထီၣ်လၢသ့ၣ်ခံန့ၣ် ညိလီၤခံဂၤလၢတဘျီဃီန့ၣ် တၢ်ဆဲးန့ၢ်ဝဲကသံၣ်ဝံၤလီၤန့ၣ် အဝဲတၢ်ဒီပုၢ်ဝဲၢ်ခံဂၤန့ၣ် ထီၣ်လၢသ့ၣ်ခံန့ၣ် ဖုယ့ၣ်သ့းတဲအီၤ ဖုလီၤ ဖုလီၤညါလၢသ့ၣ်ဖးထီခံန့ၣ် ဖုလီၤတုၤလၢဟီၣ်ခိၣ်လိၤန့ၣ် ကၠီန့ၣ် လီၤတဲာ်ခံဂၤလၢန့ၣ် ပှၢ်ခီၣ်ဒ့ဆါဒံးနၤ တၢ်တဲဝဲ တၢ်ခီၣ်ဒ့ဆါဂၤစဲးဂၤစဲးဒံး ပှၢ်ကၠီကၠီဒီးဟးဘိၣ်တသ့လၢၤဘၣ် ဒ့ဒ့ဂၤနာ်က့ တၢ်တဲဝဲအခီၣ်ဒ့န့ၣ် ဟးဘိၣ်တသ့လၢၤတဝၢ်ဘၣ်ဟီ ဒီးဖဲန့ၣ်ဆၢကတီၢ်န့ၣ်န့ၣ်နီၤ ဖုသးပှၢ်န့ၣ်တဲဒီးလံနီၤ ဟဲက့ၤဒီးလၢယအိၣ်ဒီး တဘၣ်ဂီၢ်ဒံးဘၣ်သုတၢ်န့ၣ်ဒုး ဒီးဖုသးပှၢ်န့ၣ် မၢဘ့ၣ်လီၤဒီးဆ့ကၤ တဲဝဲဘ့ၣ်လီၤဒီး တၢ်ဘ့ၣ်လီၤဒီးဆ့ကၤလီၤ ဖုသးပှၢ်ဆဲးန့ၢ်ဒီးဝဲဖဲန့ၣ် တဂၤနွံထံၣ်န့ၣ် ဒ်သိးသိးပြးနွံထံၣ်လီၤန့ၣ် တၢ်တဲဝဲ လံၤ တၢ်လံၤဖိ လဲၤထီၣ်ဒီးတဘျီ တၢ်ထီၣ်လၢသ့ၣ်ဖးထီခံန့ၣ် တၢ်ဖုလီၤဒီးခံဂၤန့ၣ် တၢ်ဒီပုၢ်ဝဲၢ်ကၠီကၠီဒီးဒ့ဒ့န့ၣ် ဖုလီၤဒီးလံနၤလၢသ့ၣ်ခီၣ်ထံးန့ၣ် ကၠိကၠိဒၣ်ဒီးထံၣ်ဂီၤန့ၣ် ပှၢ် ဖုလီၤထံဂီၤဒီး ပှၢ် ဘၣ်ဒိနီတမံၤလၢၤဘၣ်န့ၣ်ဘျီန့ၣ် ဖုလီၤကၠိန့ၣ် ကွ့ယိညါဆူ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 န့ၣ် တၢ်တဲဝဲ အ့စ့လီၤ ဖဲန့ၣ်တဘၣ်နီတမံၤလၢၤဘၣ် ပှၢ်ဖုသးပှၢ်ကွၢ်လီၤထံဂီၤဒီး ပှၢ် ထံဆးထီၣ်လံ တၢ်ဘျီဒုး နာ်က့တဘၣ်ဂီၢ်တဝၢ်ဒံးဘၣ် ဖုသးပှၢ်ကိးဃီၤဒီးတဝီနၤ ဖုသးပှၢ်ဖုယ့ၣ်သ့းန့ၣ် ကိးဃီၤဒီးတဝီ ဘျီန့ၣ် ဖဲန့ၣ်ဆၢကတီၢ်န့ၣ် တၢ်လဲၤဘ့ၣ်လီၤဒီးဆ့ကၤ တၢ်ဆ့ၣ်နီၤဂီၤကျံၣ်လီၤမူနီၤ ဖုသးပှၢ်ဆိၣ်ဂ့ၤဆိၣ်ဝါဝဲဒၣ် မ်သုခံဂၤအံၤန့ၣ် သုမ့ၢ်ဒိၣ်ထီၣ်ဒီး သုကအိၣ်ဃူအိၣ်ဖိးဃီဒၣ်ဝဲ ဒီးသုခံဂၤဒီး တဘၣ်အ့ၣ်လိာ်ဆိးက့လိာ်သုသးတဂ့ၤ. သုမ့ၢ်အ့ၣ်လိာ်ဆိးက့လိာ်သုသးဒီး တမ့ၢ်တၢ်ဂ့ၤလၢသုဂီၢ်ဘၣ်. ဒီးသုကဘၣ်နာ်ခံဂၤလၢ သုမ့ၢ်အ့ၣ်လိာ်ဆိးက့လိာ်သုသးန့ၣ် တဘၣ်အ့ၣ်လိာ်ဆိးက့လိာ်သုသးတဂ့ၤဒီး အိၣ်ဃူအိၣ်ဖိးသုဒီပုၢ်ဝဲၢ်ခံဂၤလီၤန့ၣ် သုကဲဝဲဒၣ်ဖိၣ်ဃဲဆၢခိၣ်ပၠးဒံး သုမိၢ်သုပၢ်တအိၣ်လၢၤဘၣ် သုပုၢ်သုဝဲၢ်တအိၣ်လၢၤဘၣ်. ဖုသးပှၢ်န့ၣ် ဆိၣ်ဂ့ၤဆိၣ်ဝါဒီး ဖုသးပှၢ်တဲန့ၣ်ဝံၤလီၤဒီး ဖုသးပှၢ်ဆဲးလီၤန့ၢ်ဒီးဝဲတဂၤနွံထံၣ်ဒီးတၢ်တဲဝဲ တၢ်ဆဲးန့ၢ်ဝဲဒၣ်လၢအခိၣ်တိသၣ်ပၤ တီတီခိၣ်တိသၣ်န့ၣ် တဂၤန့ၣ်နွံထံၣ်ဒီးဖဲန့ၣ်ဆၢကတီၢ်ဘျီန့ၣ် ပှၢ် မဲာ်ထီၣ်ဂီၤညီတၢ်တဲဝဲ တၢ်ဒီပုၢ်ဝဲၢ်ခံဂၤန့ၣ် ဒီးတၢ်ပှၤထဲးလီၤဒီးထးနွံထံၣ်ဒီး တူၢ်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 နွံထံၣ်ဒီး ပှၢ်နၤ မဲာ်သၣ်ထီၣ်ဂီၤကဲဃဲနၤ. ဘျီန့ၣ် တၢ်ဒီပုၢ်ဝဲၢ်ခံဂၤန့ၣ် ဖီၣ်ဟုလိာ်သးဘျီဒီး တၢ်ဖီၣ်ဟုဝဲဒၣ်ဒီးသရၣ်ဖုဖးဒိၣ်တဂၤန့ၣ် ဖုယ့ၣ်သ့းတဂၤန့ၣ်န့ၣ် ဘျီဒီး တၢ်တဲဝဲလံၤဖိဧၢ ဘျီညါဒီး လဲၤဃီၤတၢ်လဲၤကွဲဒၣ်လၢ လ့တဘ့ၣ်ဖီခိၣ်န့ၣ် လ့ဖးထီတဘ့ၣ်နီၤ. လ့ၤတဘ့ၣ်ဒီးတဖုဘၣ်ထံလီၤဆူန့ၣ်လၢ ကစၢၢ်ဒီခိၣ်န့ၣ်တုၤလီၤလၢ ကစၢၢ်ခီၣ်ထံးန့ၣ်, တၢ်ကွၢ်လီၤဝဲန့ၣ် တၢ်တဲလံၤဖိဧၢ, သုခံဂၤန့ၣ် ဖုလီၤဖဲန့ၣ်တဲဝဲ တၢ်တဲဒၣ်တၢ်ဆၢထၢၣ်လိၤလိၤန့ၣ် ဒီပုၢ်ဝဲၢ်ခံဂၤဒုးကွၢ်လီၤဒုး အ့ၣ်တၢ်ခါသးကလုၢ်တၢ်လံနၤ, အကိးကၠီကၠီ, ဒ်ဒ်န့ၣ် ကွၢ်ထီၣ်မဲာ်ကၠီကၠီ, တၢ်ဖုလီၤဘၣ်ဘူၣ်ကီးလဲၣ်နၤ, ကွၢ်လီၤဒီးတဖျါလီၤဒီး တုၤလီၤလၢတၢ်ခီၣ်ထံးအကွၢ်လီၤကလီၤက့ၤတဖျါလီၤဒီး မ့ၢ်လီၤတဲဘၣ်လၢမတၤခိၣ်မတၤခိၣ်လီၤ အံၤဘျီဒုး, ကၠီကၠီန့ၣ်ကွၢ် အပုၢ်ဖဲန့ၣ် ဒ်ဒ်တဘၣ်နီတမံၤဘၣ်, ဖုဖုဆဲးန့ၢ်ဝဲကသံၣ်ဝံၤလံတဲဝဲ ဒီးတၢ်တဲဒၣ်ဖုသးပှၢ်န့ၣ်တဲဝဲ, သုတဘၣ်သူၣ်ကိၢ်သးဂီၤတၢ်နီတမံၤတဂ့ၤ, အဝဲန့ၣ် ဖုမၤန့ၢ်သုတၢ်ဘၣ်ဂီၢ်ထီၣ်လံ, ဖုကစးဝါဒီးသုအသီတဝီလီၤနၤ, ဒီးတၢ်တဲဒၣ်လၢလ့ဖးထီခိၣ်န့ၣ် ဖုသးပှၢ်တၢ်ထူလီၤဝဲခံဂၤလၢတဘျီဃီန့ၣ် ဖူဖူဒီး တၢ်ဒီပုၢ်ဝဲၢ်ခံဂၤန့ၣ် လီၤတဲာ်ဝဲဒၣ်လၢလ့ပူၤန့ၣ် လၢလ့ခိၣ်န့ၣ် လီၤတုၤလၢလ့ခီၣ်ထံးန့ၣ်, တၢ်တဲဝဲလီၤတုၤလၢလ့ခီၣ်ထံးန့ၣ် ကၠိကၠိန့ၣ် လီၤတဲာ်ဘၣ်နီတမံၤဘၣ်ဒီးဒီပုၢ်ဝဲၢ်ခံဂၤန့ၣ်န့ၣ်, ကၠီကၠီဒီးဒ့ဒ့ခံဂၤန့ၣ် တဘၣ်ဒိဘၣ်ထံးတၢ်နီတမံၤဘၣ် တဘၣ်နီတမံၤဘၣ်, လီၤတဲာ်နာ်က့ၤသ့ၣ်န့ၣ် တၢ်တဲဝဲပှၢ်န့ၣ်ဘျီဒီး, ပှၢ် ကၠီကၠီဒီးဒ့ဒ့န့ၣ် ဖီၣ်ဟုလိာ်သးခံဂၤန့ၣ် ပှၢ်တဘျီညါဒီး ဖိသၣ်ခွါထီၣ်လံနၤ အံၤဘျီဒီး, ပှၢ်ကွၢ်လိာ်သးမ့ၢ်ခံဂၤန့ၣ်ဒီး ပှၢ်နၤ ထံဆးလီၤ ဖိသၣ်ခွါနာ်က့ ဒ်သိးဖိသၣ်ခွါတမ့ၢ်ညီလၢဖိသၣ်ခွါခုၣ်ခုၣ်ဒံးဘၣ်, ပှၤတဲဒၣ်ကဘၣ်ဖဲ 16 နံၣ် 17 နံၣ်တဂၤဒီး အဝဲနံၣ် 20 တဂၤယါန့ၣ် ပိစၢ်န့ၣ်မး, ဒီးဖဲန့ၣ်ဖိသၣ်ခွါ, မ့ၢ်တဲလၢကျီလၢကျါဒီးဖိသၣ်ခွါထီၣ်လံ, ဒီးဖဲန့ၣ်န့ၣ် တၢ်တဲဝဲဒၣ်ဒီပုၢ်ဝဲၢ်ခံဂၤန့ၣ်န့ၣ်နီၤ, တဲလိာ်သးတၢ်န့ၣ်နူ နံၣ်နူပီၢ်လီၤက့ၤသးခံဃဲဃဲဃဲဒီးဟဲက့ၤဝဲဒၣ်လၢအဖုသးပှၢ်အိၣ်န့ၣ်, ဖုဝဲလၢဖုယ့ၢ်သ့းအိၣ်န့ၣ်, ဒီးဖဲန့ၣ်ဆၢကတီၢ်န့ၣ် ဖုသးပှၢ်န့ၣ်တဲဝဲလံၤဖိဧၢ, သုအိၣ်ဒီးယၤဖဲတသ့လၢၤဘၣ်, သုနီၢ်ဒိၣ်ထီၣ်လံ, အဝဲန့ၣ်သုကဘၣ်လဲၤဃုအီၣ်က့ၤ ဃုအီၣ်ဃါအီၣ်ဝဲဒၣ်, ဒီးလၢသုကစၢ်တၢ်ဖံးတၢ်မၤဒီးသုကစၢ်ကဘၣ်လဲၤက့ၤဒၣ်ဝဲလီၤနီၤ. ပှၢ်ဖဲန့ၣ်ဆၢကတီၢ်ဒီး အဝဲကၠီကၠီဒီးဒ့ဒ့န့ၣ် ကွၢ်ထီၣ်ဖုသးပှၢ်တမ့ၢ် ဖုဧၢ ပကလဲၤဖဲလဲၣ်ဒီး ပအိၣ်ဒီးနၤဒီးမုၢ်လံဒီး ပနီၢ်ဒိၣ်ထီၣ်ယါလီၤဒီး ပကွၢ်သံက့ၤဒၣ်ဝဲနၤမၢ်နၤ. ဖုယ့ၢ်သ့းဂၤန့ၣ် ကွၢ်လီၤဒီး တၢ်လံၤဧၢ, ဖုဖုဒုး ကလိကလိကသံဒံးနာ်က့ဒီး တဘၣ်နီတမံၤတဘၣ်, ဒီးမ့ၢ်နာ်က့ဒီးအဝဲ လီၢ်ခံလီၢ်လၤမ့ၢ်သုဟဲက့ၤအိၣ်ကိးဒံး ဖုဖုကချုး နာ်က့ဘျီဘျီဒံး, နာ်က့ခဲခဲန့ၣ် ဖုဖုအဲၣ်ဒိးလၢသုဝဲသ့ၣ်နာ်က့ သုကအဲၣ်ဒိးဟးထံၣ်ဝဲဒၣ် တၢ်လီၢ်တၢ်ကျဲလၢအဂၤ, ဒ်သိးတၢ်လီၢ်လၢအဝဲ အဂုၤအဂၤဒီး သုကထံၣ်လီၤဒီးသမူသကိးယ့ၢ်, ဒီးလၢတၢ်ဖံးတၢ်မၤပူၤနာ်က့ဒီး ယအဲၣ်ဒိးကီးလၢသုကဟးထံၣ်ဘၣ်တၢ်ဖံးတၢ်မၤ ပှၤဟီၣ်ခိၣ်ဖိဘၣ်လုၢ်အီၣ်သးသမူကလဲၣ်, ကဘၣ်မၤကီကန့ၣ်မးန့ၣ် အဃိန့ၣ်ဘျီဒီး တၢ်တဲဝဲဒၣ်ဖဲန့ၣ်န့ၣ်နီၤ. ကၠီကၠီဒီးဒ့ဒ့ခံဂၤန့ၣ်န့ၣ် ကွၢ်ထီၣ်ဖုသးပှၢ်န့ၣ်မဲာ်လီၤန့ၣ် စံးဘျုးစံးဖှိၣ်က့ၤဝဲဒၣ်ဖုသးပှၢ်န့ၣ်န့ၣ် တၢ်တဲဝဲ, စံးဘျုးစံးဖှိၣ်ဝဲဖုသးပှၢ်လီၤန့ၣ် တၢ်ဖူတၢ်ဒုးပုၢ်န့ၢ်ဝဲဒၣ်ဖိဆံၣ်သၣ်တယီဘီနီၤ တၢ်တဲဝဲ, ဒီးအဝဲဖုသးပှၢ်န့ၣ် စံးဘျုးစံးဖှိၣ်ဝဲဒၣ်ကၠီကၠီဒီးဒ့ဒ့ဒိၣ်မးလီၤ. နာ်က့ဒီး ကၠီကၠီဒီးဒ့ဒ့န့ၣ် ကွၢ်ထီၣ်ဖုသးပှၢ်န့ၣ်မဲာ် စံးဘျုးစံးဖှိၣ်ဝဲဒိၣ်မးအံၤလီၤ. တၢ်တဲဒီး ဖုဧၢ အဝဲပကဟးစးကွၢ်ဒီး တပျၢ်ဒီး 5 နံၣ် 6 နံၣ်ဧါ မ့ၢ် 6 နံၣ် 7 နံၣ်ခွါ, မ့ၢ်ပဟဲက့ၤဟးလၢမိၢ်နအိၣ်န့ၣ် မ့ၢ်တုၤဒီး ပကဟဲက့ၤဟးအိၣ်သကိးဒံးနၤတဘျီဒံး တၢ်တဲဝဲ. ဘျီန့ၣ်န့ၣ် တၢ်တဲဝဲဒီပုၢ်ဝဲၢ်ခံဂၤန့ၣ်နီၤ ပီၢ်လီၤသးခံဃဲဃဲ, လၢာ်ဝဲဒၣ်တဆီဘၣ်တဆီ လၢာ်ညါကယီကယီန့ၣ်, ဒီပုၢ်ဝဲၢ်ခံဂၤန့ၣ်န့ၣ် ဝံၤထီၣ်ဒီးဘိၣ် ဘိၣ်ထီၣ်ဒီးမ့ၤဒီးထံတၢ်လဲၤဒီးတၢ်တဲသကိးပိၢ်သကိးတၢ်ခံဂၤန့ၣ် ဘှၢဘှၢနီၤ. တဲသကိးတၢ်ဘျီဒီး ဝဲလဲၤဝဲဒၣ်ကယီကယီန့ၣ် တၢ်တဲဝဲ, လဲၤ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 ဝဲဒၣ်န့ၣ် မုၢ်ဘိကဟါတနံၤလံနီၤ. တၢ်လဲၤလၢမုၢ်ဘိကဟါတနံၤဘျီန့ၣ် တၢ်လဲၤထံၣ်လၢသဝီတဖျၢၣ်နၤ. ဘျီန့ၣ် တၢ်လဲၤထီၣ်လၢပှၤသဝီဘျီဒီး အဝဲလဲၤထီၣ်လၢပှၤဒၢးတဖျၢၣ်တဲဝဲ. တၢ်လဲၤထီၣ်လၢပှၤဒၢးတဖျၢၣ်အပူၤလီၤ တၢ်တဲဝဲ တံၤဧၢ, ညါဧၢ, ယကမံအိၣ်သကိးသုအီၤတနၤညါအံၤန့ၣ် ပဟးဒီတနံၤညါဒီး ပလီၤဘှံးလီၤတီၤဒီးဝံသးစူၤ ပကမံအိၣ်သကိးနၤလၢနဟံၣ်နကအဲၣ်ဧါမး. ဒီးတၢ်တဲဝဲဒၣ် မုၢ်ဂၢ်ဖးတံၢ်ခံဂၤနာ်က့ဒီး ဖဲန့ၣ်ကၠိန့ၣ် ပှၤကညီဖိန့ၣ် အဝဲ တူၢ်တံၢ်တူၢ်တမှံၤလီၤနီၤ တၢ်တဲဝဲ. တဲဝဲဒၣ်အၢဒီး ဖိဒိၣ်ခွါလံၤခွါ အဝဲမံအိၣ်သကိးပှၤသ့လီၤ တဘၣ်တၢ်နီတမံၤဘၣ်. မံအိၣ်ဘှံးအိၣ်သါဖဲန့ၣ် တၢ်တဲဝဲ. လီၤန့ၣ်ဟါလီၤခီလီၤန့ၣ် ဖးတံၢ်ဂၤန့ၣ် တၢ်ဖီထီၣ်န့ၢ်ဝဲမ့ၤ ဖီထီၣ်န့ၢ်ဝဲထံ တၢ်အီၣ်သကိးမ့ၤ တၢ်တဲပိၢ်သကိးတဲသကိးဒၣ်ကယီကယီနီၤ. လီၤန့ၣ်ဖးတံၢ်ဂၤန့ၣ် တၢ်သံကွၢ်ဝဲ ဖိဒိၣ်ခွါဧၢ မ့ၢ်သုကလဲၤကီဖဲလဲၣ် တၢ်အံၤဒီး သုကလဲၤကီလၢတၢ်လီၢ်တၢ်ကျဲကီဖဲလဲၣ်. သုဟးဒီးဒီပုၢ် သုမ့ၢ်သုဒီသကိးမ့ၢ်သုဒီပုၢ်ဝဲၢ်လဲၣ်နီၤ. ဖါတံၢ်န့ၣ်သံကွၢ်ဒီး မ့မ့ၢ်လၢကၠီကၠီန့ၣ် တဲဝဲ, တၢ်န့ၣ်ကဲယဒ့ခွါ, ပဒီပုၢ်ဝဲၢ်ခံဂၤလီၤနီၤ. အဝဲတဲစၢၤဝဲဒၣ် ဖါတံၢ်တဂၤန့ၣ် လၢအဝဲဒီပုၢ်ဝဲၢ်ခံဂၤန့ၣ် အဂ့ၢ်အကျိၤန့ၣ်, ဒီးဖါတံၢ်တဂၤန့ၣ် တဲဝဲဒၣ် ယဲယဖိတအိၣ်နီတဂၤဘၣ်နၤ, ယလိၣ်ဘၣ်ယဖိန့ၣ် ယမ့ၢ်သ့ၣ်ညါလၢ ညါကလၢမ့ၢ်ကန့ၣ်ဒီး ယကလဲၤကွၢ်လုၢ်ဒိၣ်ထီၣ်သုဖးယံာ်လံ. ဒီးဖဲတၢ်တဲဝဲဒၣ်ဖဲန့ၣ်နီၤနီၤ စးထီၣ်ညီဖါတံၢ်တဂၤန့ၣ် တဲဝဲဒၣ်လၢ ယဖိတအိၣ်နီတဂၤဘၣ် ယလီၤကီယဖိယဲ, ယမါနာ်က့လီၤကီအဖိလဲၣ်လိၤတအိၣ်ဘၣ်. ဒီးစးထီၣ်ညီဖဲန့ၣ်န့ၣ် ပှၤတၢ်ဒီပုၢ်ဝဲၢ်ခံဂၤန့ၣ်န့ၣ် တၢ်တဲအၢဒီးတံၢ်ဒီး အဝဲ ပပာ်လီၤသးလၢ ပကဟးနာ်က့သ့ၣ်န့ၣ် ပကလဲၤတုၤတၢ်လီၢ်တၢ်ကျဲဖဲလဲၣ်အီၤဒုဒီး ပဆိကမိၣ်တဘၣ်ယံာ်ဘၣ်နာ်က့ဒီး ပမ့ၢ်ဘၣ်မံအိၣ်သကိးနၤဖဲတနၤခံနၤဖဲဒီး ပမံအိၣ် ပကမံအိၣ်သကိးဒၣ်ဝဲ ဘျီဒီးတၢ်တဲဖါတံၢ်တဂၤန့ၣ် တၢ်ကွၢ်ထီၣ်အဝဲ အဝဲကၠီကၠီဒီးဒ့ဒ့မဲန့ၣ် တဲဝဲ ဖိဒိၣ်ခွါမံအိၣ်သကိးဟီ, တဘၣ်နီတမံၤဘၣ်, ပာ်ဒ်သိးနကစၢ်ဟံၣ်ကစၢ်ဃီန့ၣ်တၢ်တဲဝဲ. ဒီးတၢ်တဲဒၣ်ဖဲန့ၣ်န့ၣ်နီၤ အဝဲကၠီကၠီဒီးဒ့ဒ့န့ၣ် မံအိၣ်ဝဲဖဲန့ၣ် တသီခံသီ မုၢ်ဆါခီဘျီန့ၣ် မုၢ်ဆ့ၣ်ထီၣ်ဘျီန့ၣ် အဝဲဟးကွၢ်လၢသဝီပူၤကယီကယီ တၢ်ဟးထံၣ်ပှၤကူပှၤကညီကျါန့ၣ် မုာ်မး တၢ်တဲဝဲသဝီတဖျၢၣ်န့ၣ်န့ၣ် ပှၤမၤစၢၤလီၤညီသးတၢ်ပြးပြး ဃူဖိးညါ ကၠီကၠီဒီးဒ့ဒ့န့ၣ် ကွၢ်ဝဲဒၣ်ပှၤသဝီဖိတဖျၢၣ်န့ၣ် တၢ်ဘၣ်အီၤမုာ်ညါ မုာ်သူၣ်မုာ်သးဘၣ်အီၤညါ တၢ်တဲဝဲ. အဝဲသ့ၣ်ခံဂၤန့ၣ်န့ၣ် ကွၢ်ဒီးပှၤ ပသဝီဒီး မ့ၢ်ဘၣ်ကဒီးကမုာ်နၤ အဝဲကၠီကၠီကွၢ်လီၤဒ့ဒ့မဲ ဒ့ဒ့နဲ နထံၣ်ဘၣ်ပှၤသဝီဖိမၤစၢၤလီၤသးတၢ်က အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ တၢ်ဘၣ်နသးတမုာ်ယါ. ပှၤဒ့ဒ့နၤ ကွၢ်ထီၣ်ကၠီမဲ ပှၤကၠီကၠီ မုာ်ဝဲသ့နၤ ဒီး တၢ်လီၢ်တၢ်ကျဲသဝီတဖျၢၣ်ဒုးဖးမုာ် တၢ်လီၢ်နာ်က့မုာ် ဒီးတၢ်တဲဖဲန့ၣ်ဆၢကတီၢ်န့ၣ် အဝဲန့ၣ် ကၠီကၠီဒ့ဒ့န့ၣ် ဟးအိၣ်ကိးပှၤသဝီ သဝီဖိန့ၣ် တၢ်ဟးအိၣ်ကိးဝဲဒၢးတဖျၢၣ် ဘၣ်တဖျၢၣ်န့ၣ် ဟါလီၤခီန့ၣ် တၢ်အိၣ်ညီဖဲန့ၣ်သၢနွံန့ၣ် တဲဝဲတဲဝဲ ပှၤသဝီဖိကျါန့ၣ် သ့ၣ်ညါအီၤပြးကိးဂၤဒဲးနီၤ. တၢ်အိၣ်ဝဲဒၣ်ဖဲဖါတံၢ်တဂၤန့ၣ် ဟံၣ်ဖဲအလဲၤမံဝဲဟံၣ်တတၢတနၤန့ၣ် အဟံၣ်တဖျၢၣ်န့ၣ်လီၤ. ဒီးပှၤသဝီဖိကျါန့ၣ် သ့ၣ်ညါအီၤကိးဂၤဒဲးပြးကနၤ ဘျီန့ၣ် ပှၤနၤ သဝီဖဲန့ၣ်ဒုး ပှၤသဝီဖိကျါန့ၣ် မုာ်မုာ်ခုၣ်ခုၣ်ကိးဒ်နီၢ်ဒဲးလီၤန့ၣ် အဝဲသ့ၣ်န့ၣ် ကွၢ်နီၣ်ဃာ်ဝဲဃဲကနၤ သဝီတဖျၢၣ်ဒုးထံဆး တၢ်တဲဝဲ တၢ်ဒီပုၢ်ဝဲၢ်ခံဂၤန့ၣ်တဲဝဲ. ဒီးတၢ်အိၣ်ဖဲန့ၣ်တသီခံသီဒီးဘျီန့ၣ် ပှၤကၠီကၠီန့ၣ်ကွၢ်လီၤဒ့ဒ့မဲ ဒ့ဒ့ဧၢ ပကဘၣ်လဲၤဒီးလၢဆူမဲာ်ညါတပတီၢ်လီၤနၤ. ပအိၣ်ဖဲဒုးတဘၣ်ဂီၢ်ဘၣ်ဒွးဘၣ် ပဘၣ်ဖျိးလီၤနၤ. ဒီးတၢ်တဲဖဲန့ၣ်တပျၢ်ဝံၤလီၤဒီး ကၠီကၠီန့ၣ်တဝဲ ကွၢ်ထီၣ်ဒ့ဖိမဲ ဒ့ဒ့ပကလဲၤလီၤ. မုၢ်ဆ့ၣ်ထီၣ်ဒီး ဖါတံၢ်န့ၣ် တၢ်ဘိၣ်ထီၣ်န့ၢ်အီၤမ့ၤ ဘိၣ်ထီၣ်န့ၢ်အီၤထံလီၤ တၢ်တဲဝဲ ဖိဒိၣ်ဧၢ, အဝဲသုဟးဒီးတပျၢ်ဒီး သုမ့ၢ်ဘၣ်သးအိၣ်ဟဲက့ၤဟးအိၣ်မံအိၣ်ကိးဒီးယၤဒီး သုဟဲက့ၤသ့, သုမ့ၢ်ဘၣ်သးဟဲက့ၤအိၣ်ဒီးယၤဒီး သုဟဲက့ၤအိၣ်ဖဲသ့လီၤ တဘၣ်ကိၢ်ဘၣ်ဂီၤတဂ့ၤ. ပာ်ဒ်သိးနကစၢ်ဟံၣ်ကစၢ်ဃီန့ၣ်တဲဝဲ. ဒီးတၢ်တဲဝဲဒၣ်ဒီပုၢ်ဝဲၢ်ခံဂၤန့ၣ် လဲၤဒီးဝဲလီၤနီၤ. လဲၤမးလဲၤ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 တၢ်တဲဝဲ, တၢ်လဲၤတိလၢထံကျိတဘိနၤ ထံကျိတဘိန့ၣ်ဒီး ပှၢ်ဆှံဂ့ၤမး တၢ်တဲဝဲထံကျိန့ၣ် ဖးဒိၣ်ဖိထံဖိတကျိညါ, ဒီးတၢ်လဲၤထံၣ်လၢပှၤမၤညၣ်ဖိတဖှဲးနၤ, ပှၤမၤညၣ်ဖိတဖှဲးန့ၣ်ဒီးတစှၤဘၣ် တၢ်တဲဝဲ. ဒီးဖဲန့ၣ်ဆၢကတီၢ်န့ၣ် ကၠီကၠီဒီးဒ့ဒ့န့ၣ်နီၤ, အဝဲသ့ၣ်တဲကၠီကၠီ နဲနလဲၤလီၤနၤလၢထံထၣ်ဘၣ်န့ၣ်, ဝဲဒီး အဝဲလၢ မ့မ့ၢ်လၢဒ့ဒ့အီၤဒီးကွၢ်ထီၣ် ဒ့ဒ့အီၤ ကၠီကၠီဒီးကွၢ်လီၤအဝဲဒ့ဒ့မဲန့ၣ်, ဒ့ဒ့န့ၣ်ထီၣ်နၤလၢထံခံပၤနီၤ, အဝဲပကဟးစၢကွၢ်ပတၢ်ကူၣ်ဘၣ်ကူၣ်သ့နီၤ တဘျီညါ, ထီၣ်နၤလၢထံခံပၤန့ၣ်, ကၠီကၠီန့ၣ်ကလဲၤလၢထံထၣ်ပၤနီၤ. တၢ်ဖဲန့ၣ်ဆၢကတီၢ်န့ၣ် အဝဲသ့ၣ်န့ၣ် ဖီၣ်လိာ်သးစုခံဂၤန့ၣ်န့ၣ် အဝဲသ့ၣ်န့ၣ် ဖိသၣ်ခွါချုးလံန့ၣ်ဘျီန့ၣ် ဖိသၣ်ခွါလံ. ဒီးဖဲန့ၣ်ဆၢကတီၢ်န့ၣ် တုၤလၢအဝဲသ့ၣ်ဖိသၣ်ခွါလီၤန့ၣ် အဝဲသ့ၣ်န့ၣ် ကအဲၣ်ဒိးစၢကွၢ်ဝဲဒၣ်လၢဖုသးပှၢ် ဆဲးနီၣ်ကသံၣ်ကျါန့ၣ် အဂ့ၢ်အကျိၤလံနီၤန့ၣ်ဘျီန့ၣ်, အဝဲသ့ၣ်န့ၣ် ကစၢကွၢ်ဝဲဒၣ်အဝဲသ့ၣ် အတၢ်သ့တၢ်ဘၣ်လံမး ဖဲန့ၣ်ဆၢကတီၢ်န့ၣ်, အဝဲကၠီကၠီန့ၣ် ကွၢ်လီၤဝဲဒ့ဒ့မဲန့ၣ် ဒ့ဒ့ထီၣ်နၤလၢထံခံပၤ, ကၠီကၠီဒုးကလဲၤလီၤလၢအဝဲထံထၣ်ပၤနီၤ. အဃိန့ၣ်ဒီး မုၢ်တနံၤန့ၣ် နၤဒီးယၤန့ၣ် ပကလူၤဃုလီၤက့ၤသးဒံးအဘၣ်လီၤ. အဝဲဒ်သိး အဝဲသ့ၣ်ခံဂၤန့ၣ်န့ၣ် ဖီၣ်လိာ်သးစုလီၤ, တီလိာ်သးနီၤ, တီလိာ်သးဘျီန့ၣ် အဝဲဒီပုၢ်ဝဲၢ်ခံဂၤန့ၣ်န့ၣ် ဖီၣ်ဟုလိာ်သးလီၤန့ၣ် အတီလိာ်သး, ဒ်သိးအဝဲ လီၢ်ခံလီၢ်လၤန့ၣ် မ့ၢ်ဘၣ်တိကီၢ်လီၤက့ၤသးန့ၣ် ကတိကီၢ်လီၤက့ၤသး ကဃုလီၤက့ၤသးလီၤနီၤ. အဝဲသ့ၣ်တီလိာ်သး ဒီပုၢ်ဝဲၢ်ခံဂၤန့ၣ်န့ၣ် အဲၣ်လိာ်သးဂ့ၤမး, ဒီးဖဲန့ၣ်ဆၢကတီၢ်န့ၣ် ဖီၣ်ဟုလိာ်သးလီၤန့ၣ် အဝဲကၠီကၠီန့ၣ်မဲာ်ထံလီၤ, ဘျီဒ့ဒ့န့ၣ်မဲာ်ထံလီၤလီၤလၢကလီၤဖးလိာ်သးအဂီၢ်န့ၣ် ဘၣ်ဆၣ်သနာ်က့န့ၣ် ကၠီကၠီန့ၣ် ကွၢ်လီၤဒ့ဒ့မဲန့ၣ် ပကဘၣ်စၢကွၢ်ပတၢ်ကူၣ်ဘၣ်ကူၣ်သ့ တဘၣ်ကိၢ်ဘၣ်ဂီၤနီတမံၤတဂ့ၤ. ဝဲပအဲၣ်လိာ်သးလၢဒီပုၢ်ဝဲၢ်တံၢ်တံၢ်လီၤ, ပအဲၣ်လိာ်ပသးမုၢ်နီၢ်လီၤ, ပကလဲၤလီၤနီၤ. ကွၢ်လိာ်သးမ့ၢ်ခံဂၤန့ၣ် တၢ်တဲဝဲဒၣ်ဒီး ကၠီကၠီန့ၣ်လဲၤလီၤဝဲဒၣ်လၢထံထၣ်တပၤန့ၣ်, ကွၢ်ထွဲက့ၤဝဲဒၣ်အဝဲ အဒ့ဖိဒ့ဒ့မဲန့ၣ် တဘျီတဘျီလီၤဒီး ဒ့ဒ့နါထီၣ်လၢထံခံဘၣ်န့ၣ်, ကွၢ်ထွဲက့ၤဝဲဒၣ်အဝဲ အကၠီကၠီမဲတဘျီတဘျီလီၤဒီး ကွၢ်လိာ်သးယံာ်ထီၣ်ယံာ်ထီၣ်ယံာ်ထီၣ်လီၤလီၤ, ကွၢ်လီၤမၢ်လီၤန့ၣ်, ကၠီကၠီဒီးလီၤလံနီၤ, လီၤလၢပှၤမၤညၣ်ဖိကျါလံနီၤ. လီၤလၢပှၤမၤညၣ်ဖိကျါလီၤန့ၣ် အဝဲဒိးထီၣ်ဝဲဒၣ် ကဘီတဘ့ၣ်န့ၣ် တၢ်တဲဝဲချံကဘီတဘ့ၣ်န့ၣ် တၢ်ဒိးထီၣ်ဝဲနီၤ, ဒိးထီၣ်ဝဲလီၤတၢ်လီၤဝဲန့ၣ် လီၤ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  ဒိးထီၣ်ချံန့ၣ် တၢ်လဲၤလဲၤလီၤတဆီတဆီတဆီဘျီန့ၣ်, တၢ်လဲၤလီၤတၢ် ဝ့ၢ် တၢ်လဲၤလီၤဒ့ယံာ်ထီၣ်လီၤ တၢ်ထံၣ်ဝဲကဘီဒ့ဒိၣ်ထီၣ် တၢ်လဲၤလီၤဒ့ယံာ်ထီၣ်လီၤ တၢ်ထံၣ်ထီၣ်ဒီး ချံဖးဒိၣ်ထီၣ်, ဝ့ၢ် လဲၤလီၤလီၤ ပှၤမၤညၣ်ဖိဒီဒူၣ်ဒီထၢနၤဧၢ, တၢ်တဲဝဲဖဲန့ၣ်ဆၢကတီၢ်န့ၣ်န့ၣ် ပှၤမၤညၣ်ဖိကျါလံနၤဧၢ, ဝဲန့ၣ်ဒုး ထံကျိလီၤဆဲးတုၤလၢပီၣ်လဲၣ်နံၤလံန့ၣ်ဘျီဒီး တုၤလၢပီၣ်လဲၣ်လံန့ၣ်ဘျီန့ၣ် တၢ်တဲဝဲ ကၠီကၠီန့ၣ် လဲၤလီၤဒိးပိာ်ပှၤချံတဘ့ၣ်န့ၣ်န့ၣ် ပှၤပှၤချံကစၢ်တၢ်န့ၣ်န့ၣ် သးတဂ့ၤဘၣ်နၤဧၢ တၢ်တဲဝဲ. အဝဲကၠီကၠီန့ၣ် ဒိးထီၣ်ပှၤချံကုာ်လီၤ တၢ်လီၤတုၤလၢပီၣ်လဲၣ်နံၤဘျီန့ၣ် ဝ့ၢ်ချံကစၢ်န့ၣ် တၢ်နီၢ်စံၣ်လီၤဝဲလၢပီၣ်လဲၣ်ပူၤဃီဒီး ဝ့ၢ်ကၠီကၠီဒီး ဆိကမိၣ်ဒီး နီၢ်စံၣ်လီၤလၢပီၣ်လဲၣ်ပူၤယါ မၤပ့ၢ်ဝဲလဲၣ်နၤ, ပှၤအိၣ်နအိၣ်ဝးလီၤပီၣ်လဲၣ်ပူၤနသံဝဲဒၣ်နၤ တပိာ်ဘၣ်ထံနီတဘျီဒီး မၤပ့ၢ်ဝဲလဲၣ်နၤ တၢ်ကွၢ်ဝဲဒၣ်အဝဲချံကစၢ်န့ၣ်မဲန့ၣ် မၤယါန့ၣ်ရ့ၣ်သုနၤ နမၢစံၣ်လီၤလၢပီၣ်လဲၣ်ပူၤ မၤပ့ၢ်ဝဲလဲၣ်နၤ, ဝ့ၢ် တၢ်ထုးထီၣ်ညါဒီန့ၣ် တၢ်တဲဝဲ ချံကစၢ်တၢ်န့ၣ် တၢ်ထုးထီၣ်ဒီန့ၣ် တၢ်ဟဲခီညီရူၤရူၤန့ၣ် တၢ်ဟဲညါဝဲဒၣ်ကၠီကၠီန့ၣ် ကၠီကၠီဆှီၣ်ညါဆွဲကနၤ, တၢ်ကျီဝ့ၢ်ဝီၤဝဲသ့ၣ်ကၠီကၠီန့ၣ်န့ၣ် ဖဲန့ၣ်ဆၢကတီၢ်န့ၣ် ကၠီကၠီဆှီၣ်လီၤနၤ, ကၠီကၠီတမၤတၢ်နီတမံၤဘၣ် ကၠီကၠီန့ၣ်မး သးဂ့ၤလီၤ, ကၠီကၠီကွၢ်လီၤဝဲဒၣ်တၢ်ရၤန့ၣ်မဲန့ၣ် ဖါတံၢ်ဧၢ တဘၣ်မၤ တဘၣ်မၤသးကဲတဂ့ၤ, တဂ့ၤတဝါဘၣ်, နကျီယၤနီၤအံၤ, ယတမၤနီတမံၤဘၣ်နီၤ, ယမ့ၢ်မၤနၤန့ၣ် တဲယၤတၢ်နီတမံၤတဂ့ၤနီၤ, ဝ့ၢ်ဖဲန့ၣ်ဆၢကတီၢ်ဖါတံၢ်တၢ်န့ၣ် အဝဲကၠီၣ်ထံသးဒၣ်ရဲၣ်လီၤနၤ, ဝ့ၢ်ဒီးတၢ်ဖိဒိၣ်ဂၤဒီး ယကျီဒီးဒီတဘၣ်နီတထံၣ်လဲၣ်, ယကျီဘၣ်တထံၣ်တနုာ်လဲၣ်နၤ, ဝ့ၢ်ဖါတံၢ်တၢ်န့ၣ် ကၠီၣ်ထံအီၤဒၣ်ရဲၣ် တၢ်တဲဝဲဖဲန့ၣ်ဆၢကတီၢ်န့ၣ် ဖါတံၢ်တၢ်န့ၣ် ဖိဒိၣ် အဝဲတဘၣ်နီတမံၤဘၣ်, ဝ့ၢ်ယသးတဂ့ၤဘၣ် ဖါတံၢ်တၢ်န့ၣ်န့ၣ်, ဒီးဘၣ်နီတမံၤဘၣ် တၢ်တဲဝဲ, ဒီးဖဲန့ၣ်ဆၢကတီၢ်န့ၣ်န့ၣ် ဒီးဖိဒိၣ်ဒီး ယမၤလိာ်ကွဲနၤလီၤနၤ, ပှၤကၠီကၠီန့ၣ်ကွၢ်လီၤဒီး တၢ်လၢဆိကမိၣ်လၢသးပူၤဒီး တမ့ၢ်တၢ်ဂဲၤလိာ်ကွဲလၢၤဘၣ်, ပှၤအံၤဒ်နီၢ်စံၣ်လီၤယၤလၢပီၣ်လဲၣ်ပူၤတဘျီ, ဒီးကျီသ့ယၤမ့ၢ်ကန့ၣ် ဖးဆါညါနာ်က့တနုာ်ဘၣ်ဟီ, ကျီယၤလဲၤလိာ် ယဆှီၣ်န့ၢ်အီၤဃီ, ယပလဲန့ၢ်အီၤဃီ, ယမ့ၢ်တပလဲဘၣ်န့ၣ် ကျီယၤဘၣ်လဲၤလိာ်ဝဲန့ၣ် ဒီးဖဲန့ၣ်ဆၢကတီၢ်န့ၣ် ဖါတံၢ်တၢ်န့ၣ် နကွၢ်ဝဲမဲာ် သးတမုာ်ဝဲနီၤ, ကဲဝဲပှၤရၤဒီးသးတမံဝဲဘၣ်နၤ, ပှၤရၤယကျီဘၣ်နၤတနုာ်ဘၣ်, ယကျီဒီး ဆှီၣ်ညါလဲၤလိာ် ယကျီတနုာ်တဘၣ်လဲၣ်နၤ, ဘၣ်မၤယၤလဲၣ်နၤ, ဒီးဖဲန့ၣ်ဆၢကတီၢ်လီၤန့ၣ် ဝဲဖါတံၢ်တၢ်န့ၣ် ကွၢ်လီၤဝဲမဲာ် အိၣ်ဖဲချံပူၤန့ၣ်တဲဝဲ, ဟးနီၣ်လိၣ်ရ့ၣ်နီၤ အိၣ်ဖဲချံပူၤဖဲနီၤ, ပှၤဖါတံၢ်န့ၣ်ဝၢ်ဃီၤလၢ ပှၤချံလၢချံကဘီလၢအဂၤတဘ့ၣ်ပူၤလီၤန့ၣ်, တၢ်လဲၤကိးပသ့ပှၤကညီန့ၣ် အိၣ်ဖဲန့ၣ်အဂၤ 10 20 န့ၣ် တၢ်တဲဝဲ အဝဲပှၤရၤန့ၣ်ထီၣ်လၢချံပူၤလီၤန့ၣ် ထိယၤမၤဒၢၣ်ယၤနီၤ, ဒီးဖဲန့ၣ်ဆၢကတီၢ်န့ၣ်န့ၣ်ဘျီန့ၣ် ပှၤဖါတံၢ်န့ၣ်လဲၤတဲဝဲဒၣ်ပှၤတဒူၣ်န့ၣ်ကန့ၣ်ဘျီဒီး ဝ့ၢ် တၢ်တဖှဲးန့ၣ် လၢချံကဘီလၢအဂၤတဘ့ၣ်ပူၤကျါန့ၣ် ဝ့ၢ်တူၢ်တန့ၢ်နီၤ တၢ်တဲဝဲ, တၢ်ဖီၣ်ထီၣ်ညါ ညၣ်ပှၤမၤ ညၣ်အဝဲအစှၤကျါန့ၣ် တဘ့ၣ်ခံဘ့ၣ်န့ၣ် တၢ်တဲဝဲ, ဒီးတၢ်ဖီၣ်ထီၣ်ညါဒီးဒီနီၤဒီးဃဲဒီးနီၤ တၢ်ဟဲဃီၤန့ၣ် တၢ်တဲဝဲ ဟဲဃီၤညါလၢအဝဲကၠီကၠီအိၣ်န့ၣ်, ဟဲဃီၤလၢကၠီကၠီဘျီ ဝ့ၢ်ကၠီကၠီဆိကမိၣ်ဒီးခါဒုးတညီဘၣ်နၤ ပှၤဟဲဃီၤဒီးဃဲဒီးဒီဒီး ဟဲကၠီက့ၤဒီးစှၤဒုး ဝဲဒုး ပှၤကစူၣ်လီၤယၤလၢထံကျိပူၤလီၤတံၢ်လံ ဝဲဒုး, ကၠီကၠီဆိကမိၣ်လီၤသးန့ၣ်ဝံၤဒီး ကၠီကၠီဒီး ကတဲာ်ကတီၤပာ်သူၣ်ပာ်သးအံၤလီၤနၤန့ၣ်ဘျီဒီး, ကၠီကၠီကွၢ်လၢတၢ်ကပၤန့ၣ် ပှၤဃဲအိၣ်ဖဲန့ၣ်တဘ့ၣ်ယဲနၤ, ထံၣ်ဝဲဖီၣ်ထီၣ်ဃဲတဘ့ၣ်န့ၣ်ဃဲကနၤ ပာ်ခူသူၣ်ဝဲလၢလီၢ်ခံဃဲကနၤ ပှၤတဒူၣ်န့ၣ် ဟဲလီၤဒၣ်ရဲၣ်လၢအအိၣ်လီၤဒီးတၢ်ဝဲ ပှၤကဲလၢ မဲာ်သီနါသီဒီးပှၤတထံၣ်ဘၣ်နီတဘျီဘၣ်အဃိန့ၣ်, ပှၤလၢပှၤကတဲဒီးအဝဲပှၤနာ်ဝဲန့ၣ်, ဖါတံၢ်ဝဲတၢ်ဖါတံၢ်အိၣ်ဒီးန့ၣ် တၢ်တဲယၤန့ၣ်ဒီး မ့မ့ၢ်လၢအဂၤတဖှဲးန့ၣ်ဒီး တနီၤန့ၣ် အသူၣ်ဂ့ၤသးဝါလီၤ. ဒီးပှၤတဲယၤဘျီဒီး အဝဲပှၤဒူၣ်နာ်က့ဒီး အနာ်ဝဲဒၣ်ဖါတံၢ်တဂၤန့ၣ်န့ၣ်, ဘျီဒီးပှၤဟဲတုၤလၢအအိၣ်အဝဲအအိၣ်လီၤန့ၣ် ဝ့ၢ် ပှၤဟဲလီၤန့ၣ် ပှၤဖီၣ်ဒီးဒီဒီးဃဲဒီးဒီ ပှၤဟဲလီၤကျီညါန့ၣ်န့ၣ် တဝဲ အဝဲနာ်က့ဒီး ဆှီၣ်လဲၤလိာ်ဖဲန့ၣ်ခါဒီး ယမၤသုမနုၤလဲၣ်, ကၠီကၠီန့ၣ်မး ကွၢ်ထီၣ်ဝဲကျါန့ၣ် ယမၤသုမနုၤလဲၣ်, ယတမၤပှၤညီတၢ်နီတမံၤဘၣ်, ယကဲဝဲဒၣ် ယၤန့ၣ် ယကဲဖိၣ်ဃဲဆၢခိၣ်လီၤ. ယတဟးမၤပှၤညီတၢ်နီတမံၤဘၣ်, သုကဘၣ်မၤယၤ သုကဘၣ်သူၣ်အၢသးသီညီတဘၢဘၢလၢသုကဘၣ်မၤယၤလဲၣ်န့ၣ်. အဝဲတကၠီန့ၣ်တဲဒၣ်ကလုၢ်ကပၢၤလၢဖိနီၤ လၢဖါတံၢ်လၢအဂၤကျါတဂၤန့ၣ် တဲဝဲ ဒီး သုတဘၣ်မၤန့ၣ် ဘၣ်လံဘၣ်လံ ပတုာ်ကွံာ် ပတုာ်ကွံာ်, ဖိဒိၣ်တၢ်ဖိဒိၣ်တဂၤတဲဒၣ်ယၤန့ၣ်န့ၣ် ယကနၣ်ယသးဘၣ်ဒိဒိၣ်မး, သုတဘၣ်မၤယၤန့ၣ်တဂ့ၤ မၤယၤန့ၣ်တဂ့ၤ, တချုးလၢပကမၤတၢ်ဒံးဘၣ်န့ၣ် ပကဘၣ်သံကွၢ်သံဒိးတၢ်မူနီၢ်လီၤတံၢ်လီၤဆဲး, တၢ်မ့ၢ်တုၤလဲၣ်တမ့ၢ်တုၤလဲၣ် ပကဘၣ်ဒီသူၣ်ဒီသးအံၤနီၤ, ပတဘၣ်မၤယၤန့ၣ်ဒီဘျီဃီယၤန့ၣ်ဘၣ်. ဘျီန့ၣ်လၢဖါတံၢ်အိၣ်တဂၤန့ၣ် တဲဒၣ်တဂၤန့ၣ် အဝဲတဖီလိာ်သးဒီးလၢ အဝဲ မံၤ အဝဲ ကၠီ အဝဲဒီးဝဲချံဒီးတဂၤန့ၣ်ဘၣ်, အဝဲတဖီလိာ်သးဘၣ်. တၢ်တဲဝဲဒၣ်ဖါတံၢ်တဂၤန့ၣ် အသးတဂ့ၤဘၣ်. ဒီးဖါတံၢ်လၢအချံဂၤတဘ့ၣ်တဂၤန့ၣ် ဟီဒီး အသ့ၣ်ညါထွဲလၢဖါတံၢ်ဂၤန့ၣ် အသးတဂ့ၤဘၣ်န့ၣ် အဝဲသ့ၣ်ညါထွဲဝဲကန့ၣ်ဘျီဒီး အဝဲကိးသူထီၣ်ဝဲယၤန့ၣ်န့ၣ်, ကိးသူလီၤဒီး ပှၤဖိသၣ်ခွါတနီၤ ဖုပှၢ်သးပှၢ်တနီၤဒီး အဝဲပတုာ်ဝဲဒၣ်တၢ် ဟဲကျီဝဲဒၣ်အဝဲ ကၠီန့ၣ်, ဒီးကၠီနာ်က့ဒီး အဝဲန့ၣ်ဆၢကတီၢ်လီၤ ကၠီဖီၣ်ဃာ်ဒီးဃဲတဘ့ၣ်လီၤ. ကၠီတဲဝဲ ယတမၤသုတၢ်နီတမံၤဘၣ်နီၤ, သုကျီယၤမုၢ်ကီၢ်နာ်က့သ့ၣ် ယတမၤသုတၢ်နီတမံၤဘၣ်. အဝဲ ဘၣ်မနုၤဃိလၢသုကဘၣ်မၤယၤလဲၣ်, သုကဘၣ်သူၣ်အီၣ်သးသီညီလၢယဖီခိၣ်ယၤတဘၢဘၢယၤလဲၣ်. ဒီးဖဲန့ၣ်ဆၢကတီၢ်လၢဖါတံၢ်လၢအကိးပသူထီၣ်တၢ်န့ၣ် တၢ်တဲဝဲ ဖိဒိၣ်ဟဲဃီၤလၢယချံပူၤန့ၣ် ဟဲအိၣ်ဒီးယၤလၢ ဟဲဃီၤလၢယချံပူၤန့ၣ်. ဘျီန့ၣ် တၢ်တဲဝဲလဲၤဃီၤနီၤ, အဝဲဖဲအကလဲၤဃီၤဆၢကတီၢ်န့ၣ် ဖါတံၢ်လၢအဝဲ အဝဲကၠီဟဲက့ၤဒီးဝဲချံဒီးတတၢတဂၤန့ၣ် တဂၤန့ၣ်န့ၣ် တၢ်ဖီၣ်ညါဃဲတၢ်ကျီဃီၤညီအခီၣ်ကၢလၢ်န့ၣ် တၢ်ကျီညီကၠီအခီၣ်ကၢလၢ်န့ၣ် ဆူနၤ ပှၢ်ကၠီ ပှၤကျီကၠီခီၣ်တကၢလၢ်နာ်က့သ့ၣ်တနၢၤဘၣ် တၢ်တဲဝဲ. ကၠီတဲကွၢ်ထီၣ်လၢဖါတံၢ်လၢအကိးဝဲဂၤန့ၣ် အမဲာ်န့ၣ်တဲ နထံၣ်ဧါထံ, ယတံတံနထံၣ်ဘၣ်အံၤ, ယတမၤတၢ်နီတမံၤဘၣ်, ကျီဒီးယၤလံအံၤ, ကျီဒီးယခီၣ်ကၢလၢ်တထံၣ်ဒီးလံနထံၣ်ဘၣ်အံၤ, ယမ့ၢ်မၤဒီးကသံ. ဝ့ၢ် ဖါတံၢ်အီၤန့ၣ်တူၢ်တန့ၢ်လၢၤဘၣ်နၤ, ကၠီတဲဒၣ်ကတိၤယၤန့ၣ် တထံၣ်ဃီဒီး ဖါတံၢ်အီၤန့ၣ်လူၤကျီဒၣ်တဲလီၤ. ဘျီဖဲန့ၣ် ဖါတံၢ်လၢ အကိးဝဲကၠီတဂၤန့ၣ် တဲဝဲ ဖိဒိၣ် မၤအီၤတဂ့ၤ, တၢ်တဂၤန့ၣ်န့ၣ် အသူၣ်တဂ့ၤသးတဝါဘၣ်, သူၣ်အၢသးအၢ သူၣ်အၢသးသီ သူၣ်အၢသးသူၣ်ခံးသးခံးဒိၣ်မး ပှၤတဂၤန့ၣ်န့ၣ် မၤဘူးအီၤနီတစဲးတဂ့ၤ. ဘျီန့ၣ် ဝ့ၢ်ဒၣ်တဲဝဲဒၣ်တၢ်ဃ့ဝဲဒၣ်စ့လံနၤ, တၢ်ဃ့ဝဲဒၣ်ကၠီစ့လံနၤ, နဟဲလီၤဒီးပသ့ၣ်ချံတယာ်ဒီးဘိတယုၢ်ဘၣ် နတဟ့ၣ်အစ့နီတဘးဘၣ်ဒီးတသ့ဘၣ်. ဘျီန့ၣ် တၢ်တဲဝဲကၠီန့ၣ်မး ကွၢ်ဝဲဒၣ်ဖါတံၢ်န့ၣ် မဲာ်တံၢ်ဧၢ, နစ့အိၣ်ဆိးကီးဘၣ်ဘၣ်မး, နစ့မ့ၢ်အိၣ်ဆိးဘၣ်ဘၣ်န့ၣ် ဟ့ၣ်လီၤဝံၤန့ၢ်ယၤဘၣ်န့ၣ် ယကကဲဒၣ်ဝဲနပျဲၢ်ဖဲတဘၣ်နီတမံၤဘၣ်, ယကကဲနပျဲၢ်တလိၣ်ဘၣ်. တုၤလၢယကဲနပျဲၢ်နကမၢယၤပှဲၤလါလဲၣ်ဘျီဒီး ယကကဲဒၣ်ဝဲနပျဲၢ်မ့ၢ်ဝံၤဘျီန့ၣ် ယကလဲၤလၢတၢ်လီၢ်ဂၤတတီၤ. ဘျီဒီးဖါတံၢ်အီၤန့ၣ်န့ၣ် တဲဝဲ ဖိဒိၣ်ခွါတဘၣ်နီတမံၤဘၣ်, ယလီၤန့ၢ်နၤသ့လီၤ. တၢ်ဝဲတမ့ၢ်တၢ်လုၢ်ဒိၣ်ပှ့ၤဆါဘၣ်တဘးခံဘးလီၤန့ၣ် ယဟ့ၣ်နၤန့ၣ်လီၤ, ယစ့အိၣ်လီၤ. ဒီးဖဲန့ၣ်ကၠိတၢ်တဘးခံဘးန့ၣ် တမ့ၢ်တၢ်ယိယိဖိဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဖါတံၢ်အီၤန့ၣ် တၢ်ဟ့ၣ်န့ၢ်ဝဲဒၣ်အဝဲကၠီစ့လၢဖါတံၢ်လၢအသးတဂ့ၤဘၣ်န့ၣ်အိၣ်လီၤန့ၣ်, ဟ့ၣ်န့ၢ်စ့ဝံၤလီၤဒီး ကၠီန့ၣ်ကွၢ်ထီၣ်ဝဲဒၣ်ဖါတံၢ်အီၤန့ၣ်မဲာ်န့ၣ် တံၢ်ဧၢ, တၢ်ဘျုးတၢ်ဖှိၣ်ကီးလီၤ. ဒီးနတူၢ်လိာ်ခီၣ်ဆၢညီယၤလၢနချံပူၤဒီး နကိးဃီညီယၤလၢနချံပူၤခါဒီး လီၤဂာ်ညီလၢနသူၣ်ဂ့ၤသးဝါညီန့ၣ်, အဝဲဆိကမိၣ်လၢသးဝဲဒီးကွၢ်ထီၣ်ဝဲမဲာ်ဒီး တၢ်တဲထီၣ်ဖျဲးလိာ်ညီဝဲယၤန့ၣ်လီၤဒီး ဖါတံၢ်အီၤန့ၣ်တဲဝဲ ဖိဒိၣ်ခွါဧၢ, ယၤနာ်က့ လၢညါကၢန့ၣ် ယဟဲနုာ်လီၤမၤတၢ်သီသီဝဲဒၣ်ဖဲတၢ်လီၢ်ဝဲန့ၣ်န့ၣ် ပှၤမၤနၢၤမၤဃၣ်ယၤရၤမး, ပှၤစၢးလီၤညီယၤလၢပီၣ်လဲၣ်ပူၤန့ၣ်, သးသကိးမ့ၢ်တဂ့ၤဘၣ်ဒ်န့ၣ် သးသံလံ. ဒီးဖဲန့ၣ်ဆၢကတီၢ်နာ်က့ ကၠီန့ၣ်ကွၢ်ထီၣ်တံၢ်မဲာ် ဖါတံၢ်အီၤန့ၣ်မဲာ်န့ၣ်တဲ တံၢ်ဧၢ, တၢ်ဘျုးတၢ်ဖှိၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ဖါတံၢ်အီၤန့ၣ် ကွၢ်လီၤဝဲဒၣ်ဖိဒိၣ်မဲာ်န့ၣ် ဖိဒိၣ်ဧၢ, တဘၣ်နီတမံၤဘၣ်ဒ်တဲ, အိၣ်ဒီးဖါတံၢ်ဖဲန့ၣ် တုၤလၢနမ့ၢ်သ့ၣ်ညါသ့ၣ်ခိးပှၤညီဖဲမၤအါထီၣ်အါထီၣ်လီၤဒီး တဘၣ်နီတမံၤလၢၤဘၣ်, နမ့ၢ်အဲၣ်ဒိးဟးလၢတၢ်လီၢ်ဂုၤဂၤသ့ၣ်ဒီး နဟးက့ၤသ့လီၤ. တၢ်တဲဒၣ်ဖဲန့ၣ်ဆၢကတီၢ်န့ၣ် ကၠီန့ၣ် စံးဘျုးစံးဖှိၣ်ဝဲဒၣ်ဖါတံၢ်န့ၣ်, စံးဘျုးစံးဖှိၣ်ညါဝဲတဝီဝံၤတဝီ, တဝီဝံၤတဝီနီၤ. ဒီးဖဲန့ၣ်န့ၣ် ကၠီန့ၣ် တဲဝဲ တံၢ်ဧၢ, ပကဘၣ်လဲၤမၤညၣ်ဖျဲၣ်တတီၤလဲၣ်, ပကလဲၤမၤညၣ် ယကမၤစၢၤဒၣ်ဝဲနၤ. ပှၢ်တၢ်တဲဝဲကၠီန့ၣ်မး, မၤညၣ်ဖျဲးမး တၢ်တဲဝဲ, ပှၢ် မၤညၣ်န့ၣ်မး လဲၤဒိးပဲဒိးဖီ ပှၤမၤလီၤညၣ်န့ၣ် ပှၢ် အဝဲမၤဝဲချ့မး. ဖါတံၢ်တဂၤန့ၣ် အဲၣ်ဘၣ်အီၤဂ့ၤမး, ဖါတံၢ်တဂၤန့ၣ် တဲဝဲ ပှၢ်တၢ်လံၤဧၢ, နအိၣ်ကီးတၢ်လီၢ်တၢ်ကျဲဖဲလဲၣ်, နဟဲလီၤဖဲအံၤန့ၣ် နပုၢ်နဝဲၢ်အိၣ်ကီးဖဲလဲၣ်. ပှၢ်အဝဲတဲစၢၤဖါတံၢ်တဂၤန့ၣ် တၢ်အဝဲလၢအဂ့ၢ်အကျိၤတဆီတဆီနီၤ. ယၤန့ၣ် ယအိၣ်ကန့ၣ်ကန့ၣ် ယကဲဖိၣ်ဃဲဆၢခိၣ်လီၤ, ယမိၢ်ယပၢ်တအိၣ်လၢၤဘၣ်. ဒီးယအိၣ်ဝဲဒ့ခွါတဂၤ, ယဒ့ခွါတဂၤဝဲထီၣ်ဝဲလၢထံခံတပၤန့ၣ် ယဲယဟဲလီၤလၢထံထၣ်တကပၤ. ဒီးကွၢ်ထီၣ်ဖါတံၢ်တဂၤန့ၣ် မဲာ်ဒီးမၤညၣ်ဒီးတဲသကိးအီၣ်သကိးဝဲဒၣ်ဖဲန့ၣ် အိၣ်တနွံခံနွံတလါခံလါလံနီၤန့ၣ်ဘျီန့ၣ်, ပှၢ်ကၠီဒီး အဝဲဟးကွၢ်တၢ်လံၤဝါ, လံၤဝါလၢပှၤချံတဘီတဘ့ၣ်တပူၤ, ချံကဘီတဘ့ၣ်ဘၣ်တဘ့ၣ် ဟးကွၢ်ဝဲဃဲဃဲနၤ. ဒီးတၢ်တဲန့ၣ် ချံကဘီလၢအဂၤတဘ့ၣ်န့ၣ်န့ၣ် ဘၣ်တနၤန့ၣ်န့ၣ် ချံကဘီလၢအဂၤတဘ့ၣ်န့ၣ် တဂၤ ဒီးဖါတံၢ်လၢအသးအ အၢသးသူၣ်အၢသးသီသူၣ်က့သးက့တဂၤန့ၣ်ဒီး ဒီးပှၤကညီလၢအဂၤတဖှဲးန့ၣ် တၢ်ကွဲထီၣ်လိာ်သးဒီဖှဲးဒၣ် တဲဝဲကလဲၤမၤသံဝဲဒၣ်အဝဲ ကၠီကၠီနီၤ, ကၠီကၠီဝဲဒၣ်အိၣ်လၢဖါတံၢ်ခံဂၤလီၤ. လၢချံတဘ့ၣ်န့ၣ်အပူၤန့ၣ် တၢ်အိၣ်ဒီးဖါတံၢ်ခံဂၤလီၤ. ဒီးမုၢ်တနၤန့ၣ် ဖါတံၢ်အီၤန့ၣ် တပာ်သူၣ်ပာ်သးကီဘၣ်, ဒီးကၠီကၠီန့ၣ် တပာ်သူၣ်ပာ်သးကီဘၣ်. ဒီးအဝဲသ့ၣ်နာ်က့လၢအကဘီ အချံကဘီပူၤဒီး မုၢ်ဟါလီၤခီ မုၢ်နၤခီဘျီဒီး အိၣ်ဝဲတၢ်ချၢဃံကွၢ်ဟုၣ်ဝဲဒၣ်ကယီကယီန့ၣ် တဲသကိးတၢ်ခံဂၤန့ၣ်နူၤန့ၣ်နူၤဘျီဒီး တမံဒံးဘၣ်. တပာ်သူၣ်ပာ်သးဘၣ်ဒံးဘၣ်နာ်က့ဒီး တမံဒံးတဝၢ်ဘၣ် တၢ်တဲဝဲဖဲန့ၣ်ဆၢကတီၢ်န့ၣ် ပှၤချံကဘီဖးဒိၣ်လၢအဂၤတဘ့ၣ် တၢ်ဟဲခီညီရူၤရူၤန့ၣ် ဟဲခီညီလိၤလိၤဝဲဒၣ်ဖဲ ကၠီကၠီအိၣ်န့ၣ် ဟဲဃီၤတုၤလၢကၠီကၠီကဘီကပၤလီၤ ဝ့ၢ်ပှၤတဒူၣ်ဖုလီၤလံနၤ လၢထံပီၣ်လဲၣ်ပူၤ ဟဲဖုဃီၤလၢချံပူၤနၤ, တၢ်ဒၢဃဲၣ်ဒီးဒီဟဲဃီၤ, ဝ့ၢ် ဟဲဃီၤကျီညါဖါတံၢ်ဂၤန့ၣ် ဝ့ၢ်ဖါတံၢ်ဂၤန့ၣ် စုဒ့သွံၣ်လီၤလံ, ပှၤကၠီကၠီဝၢ်ဃီၤလံနၤ ကၠီကၠီယါညါထူးထါထူးထါ ကၠီကၠီထိဝဲန့ၣ်န့ၣ်, ပှၤကၠီကၠီဖီၣ်ထီၣ်ဒီးပှၤဃဲတဘ့ၣ်ကျီဝ့ၢ်ဝီၤဒ့ ပသ့ၣ်ဘၣ်တကျါ သံသၢဂၤလွံၢ်ဂၤန့ၣ် ပှၤစၢၤလီၤဝဲလၢပီၣ်လဲၣ်ပူၤလီၤ. ကျီဝဲသံတဂၤ စၢၤလီၤဝဲတဂၤ ကျီဝဲသံတဂၤ စၢၤလီၤဝဲတဂၤ ကျီကျီကျီတုၤလၢဖါတံၢ်တဂၤန့ၣ် လၢအသး အသူၣ်က့ၣ်သးက့ၣ်တဂၤ အန့ၣ်အတီဒီး တၢ်ဟဲဃီၤလိၤလိၤဝဲဒၣ်တုၤလၢကၠီကၠီန့ၣ် ဟဲဃီၤညါကွၢ်ထီၣ်ကၠီကၠီမဲာ်န့ၣ်, ဘၣ်ဘၣ်ဟီဟါတၢ်တဲဝဲ, တၢ်ဆိပာ်သ့န့ၣ် စံၣ်စူၤဂဲၤန့ၣ်ဝဲ လီၤတိာ်စံၣ်ဧါ နစံၣ်စူၤဂဲၤဧါ ဝ့ၢ်ဖါတံၢ်ဂၤန့ၣ် ဆိၣ်တၢ်ကတ့ၢ်ဒၣ်တဲဝဲ, အဟဲဃီၤတၢ်ဖီၣ်ဒီးဒီတဘ့ၣ် တၢ်ဟဲစံၣ်ဃီၤညီကျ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 ီန့ၣ်, ဟဲဃီၤဒီး ကၠီကၠီကွၢ်ဃီၤဝဲ ကၠီကၠီထူဃီၤဝဲ ခီၣ်ဒ့တထံၣ်န့ၣ် လီၤဃံပြၢၤနၤ, ဃဲတဘ့ၣ်လီၤတဲာ်ဖူနၤ, ဖါတံၢ်ဂၤ ပှၤတကျီသံအီၤဒံးဒီး လီၤဃံလံဒီး ပှၤထူလီၤခီၣ်ဒ့တထံၣ်လီၤ လီၤဃံပှၤဝဲ, ဒီးဖဲန့ၣ်ဆၢကတီၢ်န့ၣ် တၢ်ဟဲဃီၤဒီးလံနၤ, ဟဲတၢ်ဂဲၤဆၢထၢၣ်တၢ်ကျီဝ့ၢ်ဝီၤပသ့ၣ်ဝဲဒၣ်ကၠီကၠီန့ၣ် ကၠီကၠီဝဲ ပလဲၤသးဃဲၤဃဲၤဆှီညါ ဆွံဆွံဆွံဒီးပှၤကျီတဘၣ် ဖဲန့ၣ်ဆၢကတီၢ်န့ၣ် ကၠီကၠီဆီၣ်လီၤဝဲဒၣ်ပှၤဖးန့ၣ်လၢ ဖါတံၢ်လၢအသးသူၣ်တဂ့ၤသးတဝါဘၣ်ဒီးန့ၣ်လၢ အဝဲပီၣ်လဲၣ်ပူၤန့ၣ် ပျိနၤ လီၤတဲာ်လၢပီၣ်လဲၣ်ပူၤန့ၣ်, လီၤတဲာ်လၢပီၣ်လဲၣ်ပူၤလီၤဒီး တၢ်ကိးပသူဝဲသ့ၣ်တၢ်တဲဝဲသ့ၣ် မၤစၢၤ, မၤစၢၤ, မ့ၢ်တမၤစၢၤဘၣ်ဒီးယကသံလီၤ, မၤစၢၤ, မၤစၢၤ, ဖဲန့ၣ်ဆၢကတီၢ်န့ၣ်န့ၣ် ကၠီကၠီန့ၣ်ကွၢ်လီၤန့ၣ်, ယမ့ၢ်မၤစၢၤနၤန့ၣ် ယသ့ၣ်ညါ, ယမ့ၢ်မၤစၢၤန့ၣ်နၤန့ၣ်န့ၣ် တကတၢၢ်ဘၣ် နကကူၣ်သံဒီးယၤလီၤလီၢ်ခံန့ၣ်, အိၣ်ဝံၤဖဲန့ၣ်န့ၣ်ဝံၤလီၤ, တခဲဘၣ်, အိၣ်ဝံၤဖဲပီၣ်လဲၣ်ပူၤန့ၣ် ညၣ်ဖးဒိၣ်အီၣ်ဝံၤဒၣ်ဝဲနၤဖဲန့ၣ်န့ၣ်, ဒီးဖဲန့ၣ်ဆၢကတီၢ်န့ၣ် ဖါတံၢ်လၢအသးတဂ့ၤဘၣ်တဂၤန့ၣ်န့ၣ် တၢ်ကွၢ်ထီၣ်ဝဲဒၣ်မဲာ်န့ၣ်, ဖိဒိၣ်ဧၢ ဝံသးစူၤလီၤ ပျၢ်ဘၣ်ကိးဖါတံၢ်တၢ်ကမၣ် ဒီးလီၢ်ခံလီၢ်လၢ်န့ၣ် ဖါတံၢ်န့ၣ် အဝဲမ့ၢ်ဘၣ်ပီနခံသ့ၣ် ကဘၣ်ပီဒၣ်ဝဲတလိၣ်ဘၣ်, မ့ၢ်လိၣ်ဘၣ်တၢ်မၤစၢၤန့ၣ် ဖါတံၢ်ကမၤစၢၤဒၣ်ဝဲနၤ, လီၢ်ခံန့ၣ် တဘၣ်နီတမံၤဘၣ် ဖါတံၢ်န့ၣ် ကမၤဂ့ၤထီၣ်က့ၤသး, ကမၤဂ့ၤထီၣ်က့ၤသးလီၤ. လီၢ်ခံန့ၣ် ကမၤစၢၤပှၤလၢလီၤတံၢ်လီၤတီၤ ပှၤလၢအဝဲ ဘၣ်နးဘၣ်ဖှီၣ်န့ၣ် ဖါတံၢ်ကမၤစၢၤကိးဒ်နီၢ်ဂၤဒဲး, အဝဲဒီးဖဲန့ၣ်ဆၢကတီၢ်န့ၣ်န့ၣ် ပှၢ်ကၠီနၤကွၢ်လီၤဒီးတၢ်အံၤဒီး လီၤသူၣ်ကညီၤသးကညီၤယဲ, ပှၤတဂၤမ့ၢ်နီၢ်ကီၢ်ယါ တၢ်ဝဲ မၤစၢၤမ့ၢ်ဝံၤဒီး ကကူၣ်သံကဒါဒီးယၤဒီး ပ့ၣ်လီၤဘၣ်ပှၤအံၤဒုး ကၠီကၠီထးသံကွၢ်ဒီးလီၤနၤ, နတၢ်န့ၣ်နီၢ်ကီၢ်ယါ, မ့မ့ၢ်နီၢ်ကီၢ်ဒီး ယမၤစၢၤနၤသ့လီၤမး တဘၣ်နီတမံၤဘၣ်, မ့ၢ်တနီၢ်ကီၢ်ဘၣ်ဒီး ကဲထီၣ်ဝဲဒၣ်ညၣ်ဖးဒိၣ်ဆၣ်ဖဲန့ၣ်န့ၣ် တလိၣ်ဘၣ်, ကဲထီၣ်ညၣ်ဆၣ်မတၤဆၣ် ကွၢ်လၢကဲထီၣ်ဒၣ်ဝဲအိၣ်ဖဲထံကျါဖဲန့ၣ်န့ၣ်, ပှၢ်တၢ်တဲဝဲဒၣ်ဖဲန့ၣ် ဖါတံၢ်ဂၤန့ၣ် ဟီၣ်ကိးပသူနၤ, ဟီၣ်ကိးပသူပသ့လၢကလုၢ်ဖးဒိၣ်ဖးဒိၣ်လီၤဒီး အဝဲ တၢ်ကွံာ်လီၤန့ၢ်ဝဲပျံၤလီၤ တၢ်ယူၤထီၣ်က့ၤဝဲ ယူၤထီၣ်ဝဲတုၤလီၤဒီး တဲဝဲအံၤ နထံၣ်ဧါ လၢနဃိန့ၣ်န့ၣ် အဝဲဖါတံၢ်အစုဒ့ ပှၤဟဲ နပှၤဖိဟဲကျီဝဲဒၣ်မ့ၢ်ကၢန့ၣ် အစုဒ့ဘိၣ်ထီၣ်တဲယၤနထံၣ်ဘၣ်, သွံၣ်ကလၢ်န့ၣ် လဲၤဘိၣ်ထီၣ်က့ၤအီၤဝဲန့ၣ် လဲၤဘိၣ်ထီၣ်န့ၢ်က့ၤအီၤန့ၣ်, ဒီးတၢ်တဲဝဲဒၣ်တၢ်ဖါတံၢ်ခံဂၤန့ၣ် တၢ်ကွၢ်လီၤက့ၤသးမ့ၢ်တၢ်ဘိၣ်ထီၣ်လီၤန့ၢ်က့ၤသးဘျီန့ၣ် ပှၢ် တၢ်ကၠီထံဝဲဒၣ်ကၠီကၠီလံနၤ, ဖဲန့ၣ်ဆၢကတီၢ်ဘျီဒီး ဒီးဝဲဒၣ်ဖဲန့ၣ် တၢ်တဲဝဲဒၣ်လၢ အဝဲချံကဘၣ်တနံၤန့ၣ် ချံကဘီဖးဒိၣ်တဘ့ၣ်နၤ, ချံကဘီဖးဒိၣ်တဘ့ၣ်ဒီး တပြဲချံကဘီဘၣ် တၢ်တဲဝဲ, တၢ်ဟဲလီၤတၢ်သံကွၢ်တၢ်, ပှၤလၢအထိသ့ ပှၤလၢအကျၢ ပှၤလၢအကျီသ့န့ၣ် အိၣ်ဂၤဂၤ ဖဲလၢပှၤမၤညၣ်ဖိကျါအံၤန့ၣ်, ဖဲန့ၣ်ဆၢကတီၢ်န့ၣ် ဟူထီၣ်ဝဲဒၣ် ပှၤဟဲကိးပသူယဲနီၤ ဟူထီၣ်ညီ ဟူထီၣ်လၢ အဝဲဖါတံၢ်လၢအသးတဂ့ၤဘၣ်န့ၣ် အနၢ်ပူၤလီၤန့ၣ်, တၢ်တဲဒၣ်ဖဲန့ၣ် တၢ်ဟဲက့ၤစံၣ်ပသ့ၣ်လၢကၠီကၠီန့ၣ် တဲဝဲ ကၠီကၠီဧၢ, တၢ်တဲဖိဒိၣ်ဧၢ ဖိဒိၣ်ကၠီကၠီဧၢ, ပှၤကိးပသူထီၣ်တဖှဲး ပှၤလိၣ်ဘၣ်ဝဲဒၣ် ပှၤကညီတဂၤလၢအဝဲ အထိသ့ အထိဖျဲး ဒီးကျီသ့, ပှၢ်နၤဒုးနထံဆါနၤဝဲဒုး, ပှၢ်နီၤဖဲန့ၣ် အဝဲက့ၤတဲဘၣ်ကၠီကၠီလီၤ ကၠီကၠီဒီးကနၣ်ဝဲဃဲနၤ အၢဒီးယမ့ၢ်ဘၣ်လဲၤယကလဲၤဒၣ်ဝဲနၤ, ဒီးဖဲန့ၣ်န့ၣ်နီၤ ကဘီဖးဒိၣ်တဘ့ၣ်န့ၣ်န့ၣ် ပှၢ်ကိးပသူထီၣ်ယါန့ၣ်ဝံၤလီၤဒီး ပှၤဖါတံၢ်လၢအဝဲတဂၤန့ၣ်န့ၣ် တၢ်လဲၤစံၣ်ဒၣ်ကိးသူသ့ၣ် လၢအံၤ လၢအံၤ ပှၤအိၣ်တဂၤ တၢ်တဲဝဲ, ပှၤအိၣ်ဖဲအံၤတဂၤ ပှၤအိၣ်လၢအံၤတဂၤန့ၣ်, ပှၤအံၤဒုးထံဆါန့ၣ် အဝဲ ပှၤပတြၢၤပသ့ၣ်ကၠီကၠီန့ၣ်မး, တၢ်ပတြၢၤဝဲဒၣ်ကၠီကၠီန့ၣ် ပှၤ ဂ့ၤဒုးန့ၣ် တၢ်တဲဝဲဒၣ် အဝဲပတြၢၤဖါတံၢ်န့ၣ် ပတြၢၤတပှၢ်ထဲကၠီကၠီန့ၣ်မး, ပှၤကနၣ်ထံကီၢ်န့ၣ် ပှၤနၢ်လီၤဘျ့ပြး ပှၤကနၣ်ထံကီၢ်န့ၣ် ပှၤကၠီၣ်ထံသးဒီဝ့ၢ်ပြးဖဲဒၣ်ဖဲ ချံကဘီသန့ ချံကဘီဝ့ၢ်ဖိ ချံကဘီဝ့ၢ်ဖိတဘ့ၣ်န့ၣ်န့ၣ် တဝ့ၢ်ဖိအပူၤန့ၣ်န့ၣ် ပှၤကၠီၣ်ထံညီသးပြးကနၤ, ဒီးကၠီကၠီန့ၣ်န့ၣ် တၢ်တဲဝဲဒၣ်ကၠီကၠီန့ၣ်န့ၣ် အဝဲန့ၣ် ဒိၣ်ပိာ်ခွါဂ့ၤမး, ဒိၣ်ပိာ်ခွါတီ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 ဖိ ဒီးထီထီဖိ, ဒိၣ်ပိာ်ခွါန့ၣ် ပှၤမ့ၢ်တဲလၢမိၢ်ပှၢ်က့ၢ်ဂီၤန့ၣ် ပှၤဒိၣ်ပိာ်ခွါဒီး ဘၣ်တံၤဘၣ်ခွါန့ၣ် ဖးဒိၣ်ဖးထီန့ၣ် န့ၣ် ကိၢ်စၢ်န့ၣ်မး, ဘျီဒီးပှၤကိးထီၣ်န့ၣ် ပှၤချံကဘီတဘ့ၣ်န့ၣ် ပူၤန့ၣ် ပှၤကွဲးနီၣ်အမံၤလံနၤ, ပှၤကွဲးနီၣ်ဝဲဒၣ်မံၤ ပှၤသံကွၢ်တမံၤယါလီၤ, အဝဲကၠီကၠီ သးနံၣ်အိၣ်ပှဲၤနံၣ်လဲၣ် 22 နံၣ် အဝဲ ပှၤကွဲးနီၣ်မံၤ ကွဲးနီၣ်သးမူနီၤ နဟဲလၢတၢ်လီၢ်ဖဲလဲၣ် ဘျီန့ၣ် နအိၣ်တၢ်လီၢ်ဖဲလဲၣ်, ပှၤကွဲးနီၣ်တၢ်လီၢ်တၢ်ကျဲ မံၤသးသ့ၣ်မူနီၢ်တၢ်တဲဝဲ, ဘျီန့ၣ်ကၠီကၠီန့ၣ်မး, လဲၤလံနၤ ဝ့ၢ်ဖဲန့ၣ် ဆၢကတီၢ်လီၤန့ၣ် ကၠီကၠီလဲၤထီၣ်လၢချံဖးဒိၣ်တဘ့ၣ်ပူၤဒုးဒၣ် ထံချံဖးဒိၣ်တဘ့ၣ်ပူၤဒုးန့ၣ် အိၣ်မးစိၣ်န့ၣ် တၢ်တဲအိၣ်ဒီး မုၣ်ကနီၤအိၣ် အိၣ်ဒီးဖိသၣ်ခွါအိၣ် အိၣ်ဒီးတၢ်အီၣ်တၢ်အီအိၣ် ခိၣ်ဆံၣ်နီၤကျါန့ၣ် ဂ့ၤဂ့ၤဝါဝါန့ၣ် တၢ်တဲဘၣ်လၢအဝဲ ကစီၤပၤအဝဲအပှၤ အချံကဘီနၤဧၢ တၢ်တဲဝဲ ဒီးဖဲန့ၣ်ဆၢကတီၢ်န့ၣ်န့ၣ် ပှၤ အဝဲနုာ်လီၤလၢကစီၤပၤ အပျဲၢ်ချံကဘီပူၤလံနၤ, အဝဲနုာ်လီၤလၢကစီၤပၤ အဝဲအခ့အပှၤ အခ့အပှၤကျါလံဘျီဒီး ပှၤဒုးအီၣ်ဒုးအီတၢ် ပှၤဒုးကူဒုးကၤထီၣ် ပှၤဒုးလုၢ်အီထံနိမူနီၢ်န့ၣ် တၢ်တဲဝဲ လၢကဘီပူၤန့ၣ် တၢ်အိၣ်ဆိးနီၤ ပှၤဒုးကၤထီၣ်ဆ့ကၤမူမူနီၢ်နီၢ်ဘျီန့ၣ် ပှၤ အဝဲဒုးလီၤလၢ အဝဲ ကစီၤပၤအဝဲ ချံကဘီပူၤလံနၤ, ပှၤဖဲန့ၣ်ဒုး ကွၢ်ဒီးမုၣ်ကနီၤကျါဒုးတဂၤဂ့ၤ တဂၤဂ့ၤ, ဖိသၣ်ခွါကျါနာ်က့တဂၤဂ့ၤ တဂၤဂ့ၤ, အဝဲဒုး တၢ်တလဲၤဘၣ်လၢတၢ်လီၢ်တၢ်ကျဲနီတဘျီ, ဒ်သိးမၤသးပှၤကစၢၢ်ခိၣ်ယါမ့ၢ် အဝဲ အီပီအီငါလီၤန့ၣ်, ထံၣ်ထီၣ်တၢ်အီၣ်န့ၣ်မး, ပှၤပှၤပာ်လီၤတၢ်အီၣ်တခွး တၢ်အီၣ်ညီဝဲ ပြး လၢကၠီ ပှၤပာ်လီၤဒီးအသီတခွး, ပှၤပာ်လီၤန့ၣ်ဒီးအသီတခွး ဝဲအီၣ်ဝဲလၢကၠီ ဝဲအီၣ်ဝဲဝံၣ်ရၣ်ဒီး ပှၤပာ်လီၤန့ၣ်တၢ်သူတၢ်သၣ် ပှၤပာ်လီၤန့ၣ်အီၤမတၤဒုဧါ မတၤဒုဧါ ဝဲဝဲယါထံၣ်ဂီၤန့ၣ် တၢ်တလဲၤဘၣ်ခူဝ့ၢ်နီတဘျီ တလဲၤဘၣ်လၢချံကဘီဖးဒိၣ်ပူၤယါန့ၣ်နီတဘျီယဲ, တၢ်အီၣ်လၢအဝံၣ်အဆၢယါန့ၣ်ဒီး တအီၣ်ဘၣ်နီတဘျီယဲဘၣ် တၢ်ယါညီဝဲကးကးန့ၣ် တၢ်တဲဝဲဒၣ် ပှၤဟဲမၤလီၤ အဝဲခွးတဘ့ၣ်တဘ့ၣ်တဘ့ၣ် တၢ်ထီၣ်ပူၣ်ဘၣ်ညီတပျၢ်န့ၣ် တၢ်တဲဝဲ ခွးကျါန့ၣ်န့ၣ် ခွးတကိးကျါန့ၣ် ထီၣ်ပူၣ်ဘၣ်ညီတပျၢ်န့ၣ် အဝဲအီၣ်တၢ်လၢန့ၣ် တၢ်ဟုးဖၢကးထီၣ်ကနၤ တၢ်ဆ့ၣ်နီၤဃိဒိၣ်ကနၤ ပှၤလၢကဘီပူၤကျါန့ၣ်ဒုး ကွၢ်ထံညီအီၤတဂၤ တဂၤ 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 ပှၤကွၢ်ထံညီပြးကနၤန့ၣ် ဘျီန့ၣ် နာ်က့လၢတၢ်တဲလၢပှၤပိာ်ခွါ ပှၤပိာ်ခွါကျါန့ၣ် နာ်က့သ့ၣ် ပှၤဃုထၢထီၣ်ဝဲဒၣ်လၢအဝဲသ့ၣ်န့ၣ် ပှၤလၢအထိသ့ထိဖျဲးလဲၤလဲၤလီၤ ကျီသ့ကျီဖျဲးလဲၤလဲၤလီၤ အဝဲသ့ၣ်န့ၣ် ကဘၣ်က့ၤလၢကစီၤပၤအနီပူၤမး ဒီးဖဲန့ၣ်ဆၢကတီၢ်န့ၣ်န့ၣ် တၢ်ဝဲသ့ၣ်န့ၣ် ပီလီၤသးခံပြးကနၤဘျီန့ၣ် ကဘီတဘ့ၣ်န့ၣ် ကိးထီၣ်ညါကနၤဘျီဒီး က့ၤဝဲဒၣ်န့ၣ် က့ၤ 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 က့ၤတုၤလၢ အဝဲကစီၤပၤအတၢ်လီၢ်လံနီၤ ပှၤကစီၤပၤခ့ဖိပျဲၢ်ဖိကျါန့ၣ်န့ၣ် ဒီဒူၣ်ဟဲလီၤ ကယဲၢ်မ့ၢ်ပှၤဟးဃုပှၤလၢ ပှၤလၢအဖျဲးအဖျဲးအဖျဲးကျါန့ၣ်န့ၣ် ကစီၤပၤပျဲၢ်ဖိကျါန့ၣ်န့ၣ် ဟဲကိးလီၤဝဲတဂၤတဂၤ ပြးကနၤ တၢ်မၢလဲၤထံၣ်လိာ်သးဒီးကစီၤပၤပြးကနၤကိးဂၤဒဲး ဝံၤအလီၢ်ခံဘျီန့ၣ် ကစီၤပၤတဲဝဲဒၣ် တုၤလၢကစီၤပၤဖးဒိၣ်တဂၤအိၣ်န့ၣ် ကစီၤပၤတဂၤန့ၣ်ဒုး ခိၣ်သၣ်ဃံဒိၣ်နၤ တၢ်တဲဝဲ ခိၣ်သၣ်ဃံဒုး ဖးဒိၣ်ကံ အမိၢ်ပှၢ်ဒုးဆံးလီၤနာ်က့န့ၣ် တၢ်ဒိၣ်လၢခိၣ်သၣ်ဃံ ကစီၤပၤတဂၤန့ၣ် ပှၤကိးလၢကစီၤပၤဒိၣ်ခိၣ်မး ကစီၤပၤဒိၣ်ခိၣ်သၣ် ပှၤခိၣ်သၣ်ဃံဒိၣ်ရၣ် ဖဲန့ၣ်ဆၢကတီၢ်န့ၣ်န့ၣ် ပှၤအဝဲန့ၣ် တဲဝဲဒၣ်တဘျီန့ၣ် ယလိၣ်ဘၣ်ဝဲဒၣ်ယပျဲၢ်ခိၣ်ဆၢၣ်လွံၢ်ဂၤ ပှၤလဲၤဃုထၢထီၣ်သုကျါကျါတဂၤန့ၣ် ကဘၣ်ပြၢဒီးယပျဲၢ်ခိၣ်ဆၢၣ်ဖဲတကျါအံၤန့ၣ် ပြၢမုၢ်နၢၤတဂၤန့ၣ် အဝဲသုကထီၣ်ဘၣ်လၢအဝဲယပျဲၢ်ခိၣ်ဆၢၣ် သုပြၢမုၢ်တနၢၤဘၣ်န့ၣ် သုထီၣ်န့ၢ်ပျဲၢ်ခိၣ်ဆၢၣ်နီတဂၤဘၣ်. ဘၣ်ဆၣ်နာ်က့န့ၣ် သုကဘၣ်ကဲဒၣ် ယပှၤကလဲၢ်ကိးဒ်နီၢ်ဂၤဒဲးလီၤ. ပှၤဖဲန့ၣ်ဆၢကတီၢ်ဒီးပှၤ ပှၤသ့ၣ်ကစီၤပၤဒိၣ်ခိၣ်သၣ်ဂၤန့ၣ်န့ၣ် ခိၣ်ဒိၣ်သၣ်ဂၤန့ၣ် ကစီၤပၤခိၣ်ဒိၣ်ဂၤန့ၣ်မး ဟ့ၣ်လီၤတၢ်ကလုၢ်လၢထံဖိကီၢ်ဖိအဝ့ၢ်ပူၤန့ၣ် ပှၤကိးဒ်နီၢ်ဂၤဒဲးန့ၣ် ကဘၣ်ဟဲကွၢ်ဝဲဒၣ်လၢတၢ်တနံၤညါ ယကဃုထၢထီၣ်ဝဲဒၣ်ပှၤလၢ ယပျဲၢ်ခိၣ်ဆၢၣ်လီၤ တၢ်တဲဝဲ. ဖဲန့ၣ်န့ၣ် ပှၤကဃုထၢထီၣ်ပျဲၢ်ခိၣ်ဆၢၣ်ဘျီဒီး ကစီၤပၤဒိၣ်ခိၣ်သၣ်ဂၤန့ၣ်န့ၣ် အဝဲပှၤ ပျဲၢ်ဖိထံဖိကီၢ်ဖိ ကမျၢၢ်ကျါန့ၣ်ဒုး ဟဲညါဒီဒူၣ်န့ၣ် တၢ်တဲဝဲ ဟဲညါဒီဝ့ၢ်ကနၤ, ဟဲညါဒီဝ့ၢ်န့ၣ် ပှၤစးထီၣ်လၢပြံကဒံပြီကဒီးကွၢ်တၢ်သ့န့ၣ် တၢ်ဟဲညါပြူကနၤလၢကစီၤပၤနီပူၤန့ၣ်, ကစီၤပၤနီဒီးကစီၤပၤဖးဒိၣ်ဝဲ, ကစီၤပၤနီဖးလဲၢ် ပှၤဆ့ၣ်နီၤပှၤကွၢ်ညါန့ၣ်ဝဲ ပြံသးပှဲၤပှဲၤတၢ်တဲဝဲ, သီၣ်ပြံသီၣ်ပြၤသီၣ်ဖူးသီၣ်ဖးသီၣ်ဖံးသီၣ်ဖးကလၢ်နီၤတၢ်တဲဝဲ, ဖဲန့ၣ်ဘျီန့ၣ် ပှၤလဲၤဃုဝဲဒၣ်ပှၤကညီလၢဟဲက့ၤလၢချံကဘီပူၤဒီး အဝဲကၠီကၠီတဖုန့ၣ်ဒုး ပှၤကတဲာ်ကတီၤထီၣ်သးဒီဖှဲးနၤ, ပှၤဟ့ၣ်လီၤဒီနီၤဟ့ၣ်, ပှၤလၢအကျီဒီကျီဖျဲးဒီကျါဒီး ကျီဒီဖျဲးကျါဒီး ပှၤဟ့ၣ်လီၤဝဲလၢဒီန့ၣ်, လၢထိသ့ကျါဒီးထိသ့န့ၣ် ပှၤဖီၣ်ထီၣ်ဝဲဒၣ်လၢတဂၤလၢအလီၢ်တဂၤလၢအလီၢ်န့ၣ်, ဒီးပှၤကတဲာ်ကတီၤသးဝံၤလၢကၠီလံတၢ်တဲဝဲ, ဒီးဘၣ်ဒီးလၢကၠီကၠီတဂၤဟီ ကၠီကၠီဒီး တကတဲာ်ကတီၤသးတၢ်နီတမံၤဒၣ် တၢ်တီသးဧါ, လီၤလၢဝ့ၢ်ပူၤယါန့ၣ်ဒုး ကၠီၣ်ထံသးဝဲ, တၢ်ဟးကွၢ်ထံပသ့က့ၤလီၤပှၤကညီတဒူၣ်ဒီး တထံၣ်ဘၣ်ပှၤကညီအါပှၤကညီဂီၢ်ယါန့ၣ်နီတဘျီဒီး တၢ်ကွၢ်ပသ့ ကစီၤပၤနီတဖျၢၣ်ဒီး အ့ၣ်အ့ၣ်လီၤဘီလီၤမုၢ် တၢ်ကွၢ်လီၤဝဲဒၣ် ပှၤတ့ဝဲဒၣ် တၢ်ဂီၤဖိ ပှၤဟးတ့ထီၣ်တၢ်ဂီၤဖိတဒုတဒုကျါန့ၣ်န့ၣ်, အဝဲကွၢ်ထံပသ့လီၤဝဲန့ၣ် တၢ်တဲဝဲ ကွၢ်ထံမးကွၢ်ထံမၤသးအီပီ အီပီငီငါ ငီငါ ထုရု ထုရုန့ၣ်, ဟးကွၢ်လီၤဒၣ်ယါန့ၣ် ဘှဲဘှဲဒီး ပှၤကစီၤပၤအပှၤလၢအဂၤကျါန့ၣ်ဒီးတဲဝဲ, အိၣ်ဒံးတဂၤဒ်ကစီၤပၤဒိၣ်ခိၣ်သၣ်ဧၢ ကစီၤပၤဧၢ အိၣ်ဒံးတဂၤဒ်, ပှၤပှၤဖိဂၤဒီး ဟးမၤသးငီငါ ငီငါ ထုရု ထုရုတဂၤဒီး ဘၣ်ကျၢၤလဲၣ်နၤ ဒီးကစီၤပၤဒိၣ်ခိၣ်သၣ်န့ၣ် တၢ်ကွၢ်လီၤဝဲဒၣ်, သုလဲၤကိးမတၤပျုၢ်မတၤတရီၤယါန့ၣ်တဂၤလီၤနၤ, ဒီး ဟးမၤက့ၤသးအီပီအီပီန့ၣ် ပှၤဂၤပှၤဂုၢ်ပှၤဂၤကတဲာ်ကတီၤသးဝံၤလၢကၠီလံဒီး, ဒီးပှၤတဂၤဒီးကၢ်လီၤဟီ, ဖဲန့ၣ်ဆၢကတီၢ်ဘျီန့ၣ် ပှၤလဲၤတဲဘၣ်လၢကၠီကၠီလံနၤ, ပှၤကၠီကၠီ ပှၤကွၢ်ထီၣ်အမဲာ်တၢ်ကိးအမံၤန့ၣ် ကၠီကၠီ, နကဘၣ်ကတဲာ်ကတီၤသးကၢ်န့ၣ်ကၢ်န့ၣ် တကၠိဖိန့ၣ် ပှၤဟဲဒီဒူၣ်လံ, ပှၤသုကဘၣ်ပြၢလီၤ, ပှၤလၢအနၢၤတဂၤန့ၣ်န့ၣ် အဝဲကဘၣ်ကဲထီၣ်ဝဲဒၣ်ကစီၤပၤပျဲၢ်ခိၣ်ဆၢၣ်လီၤ ဖဲန့ၣ်ဆၢကတီၢ်န့ၣ် ကစီၤပၤပျဲၢ်ခိၣ်ဆၢၣ်နီၤ, ပှၤဖဲန့ၣ်ဆၢကတီၢ်လီၤန့ၣ် ပှၤပြၢညါန့ၣ် ပှၤစးထီၣ်ပြၢဒီး အီ ကၠီဆိကမိၣ်ကၢ်န့ၣ်ဝဲ, ဒီးဆိကမိၣ်လၢ တဘၣ်နီတမံၤဝဲလဲၣ်, န့ၢ်ကၠီလီၤမး မ့မ့ၢ်ယၤဒီး, ပှၤမ့ၢ်ကွၢ်လၢကပြၢတခါခါလီၤ, အဝဲဝၢ်လီၤထံဂီၢ်, ပှၤဒုးတိပသ့အီၤဒီး အဝဲကစီၤပၤပျဲၢ်ခိၣ်ဆၢၣ်ဖးဒိၣ်တဒုန့ၣ်န့ၣ်, ပှၤဆိကမိၣ်လီၤလၢအဝဲဒုးတၢ်တကျၢၤသံဘၣ် မၤသးငီငါငီငါဒီး ကစီၤပၤဒုးတိအီၤဝဲဒၣ်လၢ အဝဲကစီၤပၤပျဲၢ်ခိၣ်ဆၢၣ်တဂၤဟီဒီး မ့မ့ၢ်လၢအသကိးဖိအဂၤကျါန့ၣ်န့ၣ် လၢအဟဲက့ၤဒိးဘၣ်ချံကဘီတဘ့ၣ်ဃီဒီးအကျါန့ၣ်န့ၣ် ထိကစီၤပၤပျဲၢ်တနၢၤနီတဂၤဘၣ်တၢ်တဲဝဲ, ပှၤကျါန့ၣ်န့ၣ် ဟ့ၣ်ဆိကိးဂၤဒဲးလီၤ, အဃၣ်ကိးဂၤဒဲးလီၤမး, ဘၣ်ဒၣ်ရဲၣ်လၢအဝဲ ကၠီကၠီဒီး ကၠီကၠီဒ်ပှၤပျဲယၤလၢကစီၤပၤပျဲၢ်ခိၣ်ဆၢၣ်တဂၤဟီဒီး, ဖဲန့ၣ်ဆၢကတီၢ်န့ၣ် ပှၤမၢထိဆိမး, ပှၤကၠီကၠီထိညါတထံလဲၣ်, ဘၣ်တီတီဝဲကစီၤပၤပျဲၢ်ခိၣ်ဆၢၣ်န့ၣ် အမဲာ်န့ၣ်မး, ထးခိၣ်မဲာ်န့ၣ် လီၤဆွံလွံၢ်ဘ့ၣ်ဒၣ်ရဲၣ် ဖရူတဘျီဃီန့ၣ်, ဝ့ၢ် ကစီၤပၤဒိၣ်ခိၣ်သၣ်ဖုးဒၣ်ရဲၣ်, ကစီၤပၤပျဲၢ်ဖိလၢ အပျဲၢ်ဖိအဂုၤအဂၤကျါ နာ်က့ဖုးသးကၠီဒီဖှဲးဒၣ်တဲဝဲ, ဝ့ၢ် ထိဝဲတထံဒီးမဲာ်ပီလွံၢ်ဘ့ၣ် ထိခံထံၣ်ဒီးမဲာ်လီၤမၢ်ကၠီဧါသ့, ကစီၤပၤပျဲၢ်ခိၣ်ဆၢၣ်နာ်က့ဆိကမိၣ်ယၤလီၤ ပှၤ ပှၤရၤဒုးဆူၣ်တံၢ်နီၤ ထိပသ့ၣ်ယၤတထံၣ်ဒီး ယမဲာ်လီၤတဲာ်လီၤဆွံလွံၢ်ဘ့ၣ်တဘျီဃီ ဖရူထံၣ်ယကၠီၣ်ထံသးလၢဒီး, ဒီးဖဲန့ၣ်ဆၢကတီၢ်န့ၣ်န့ၣ် ပှၤ အပှၤဖိကျါန့ၣ်ဒုး ကိးပသူနံၤကၠါရၣ်န့ၣ်ဘျီဒီး ကိးပသူညါ ဝ့ၢ် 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 ပှၤကိးညါ ကၠီ ကၠီ ကၠီန့ၣ်, ဖဲန့ၣ်ဆၢကတီၢ်နာ်က့န့ၣ် ပှၤနၤ အၢတံၢ်ယၤ ကၠီကၠီနာ်က့ ပှၤဟ့ၣ်လီၤဒီး ပှၤကွံာ်လီၤန့ၢ်ဝဲဒၣ် ကစီၤပၤပျဲၢ်ခိၣ်ဆၢၣ်န့ၣ်, ကစီၤပၤအပှၤဖိလၢအဂၤန့ၣ် တၢ်ကွံာ်လီၤန့ၢ်လၢဘီတဘ့ၣ်ဃီဒီး, တၢ်ဟ့ၣ်လီၤဘီတဘ့ၣ် မ့မ့ၢ်လၢကၠီကၠီပှၤတဟ့ၣ်လီၤတၢ်နီတမံၤဒီး, ပှၤကစီၤပၤပျဲၢ်ခိၣ်ဆၢၣ်န့ၣ် ဆဲးညါဘီန့ၣ် ဆွံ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 န့ၣ် ပှၤကၠီကၠီ ဆှီညါသးဆွံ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 န့ၣ် ပှၤဘၣ်ဆဲးတဘၣ်နီတစဲးဘၣ်တၢ်တဲဝဲ, ဒီးဖဲန့ၣ်ဆၢကတီၢ်န့ၣ် ကၠီကၠီန့ၣ် ဖီၣ်တံၢ်ညါပှၤဒီတဘ့ၣ်န့ၣ် ပှၤဘီတဘ့ၣ်န့ၣ် လၢအကနၣ်ဘၣ်န့ၣ်မး, ဖီၣ်တံၢ်ညါပှၤကၠီတၢ်ဘ့ၣ်ညါဝဲန့ၣ် ဝ့ၢ်ဘီတဘ့ၣ်န့ၣ် က့ၣ်ညါကွံာ်ကနၤ, ဝ့ၢ် ဖဲန့ၣ်ဆၢကတီၢ်ကစီၤပၤဒိၣ်ခိၣ်သၣ်န့ၣ်မး ဖုးသးဒၣ်ရဲၣ်တၢ်တဲဝဲ, ကစီၤပၤပျဲၢ်ခိၣ်ဆၢၣ်နာ်က့ ဖုးသးကၠီတၢ်တဲဝဲ, ပှၤထံဖိကီၢ်ဖိကမျၢၢ်လၢအကွၢ်တၢ်ဒီကမျၢၢ်လၢကစီၤပၤနီပူၤကျါန့ၣ်န့ၣ် ဘှ့ၣ်ညီပြၢကနၤတၢ်တဲဝဲ, ဖဲန့ၣ်န့ၣ် အဝဲကၠီကၠီဖီၣ်ဝဲဘီတဘ့ၣ်န့ၣ် ဝံၣ်က့ၣ်ဝဲပြၢကနၤလီၤ, ယိထုးအီၤညီဝဲဆွံကနၤ, ဘျီလၢကစီၤပၤပျဲၢ်ခိၣ်ဆၢၣ်န့ၣ်န့ၣ် ဖုးဝဲသးဒၣ်ရဲၣ် ဆၢထၢၣ်ညါဘျၢတူကနၤ, ဘျီဝဲကၠီကၠီကွံာ်လီၤဝဲညါဘီတဘ့ၣ်န့ၣ်လၢကစီၤပၤမဲာ်ညါန့ၣ် ဘီကၢ်ညါဝဲပြၢကနၤ ကွံာ်လီၤညါဖီ ဝ့ၢ်ကစီၤပၤဖုးသးလၢကၠီဖဲန့ၣ်ဘျီဒုးတၢ်တဲဝဲဒၣ်, ပှၤစးထီၣ်ညီဖဲန့ၣ်န့ၣ် ပှၤကစီၤပၤပျဲၢ်ခိၣ်ဆၢၣ်န့ၣ် ဟ့ၣ်ဆိလံတၢ်တဲဝဲ, ကစီၤပၤပျဲၢ်ခိၣ်ဆၢၣ်န့ၣ် ဟ့ၣ်ဆိဒၣ်ရဲၣ်နီၤ, ဖ ဖဲန့ၣ်ဘျီန့ၣ် ပှၢ် ကစီၤပၤကွၢ်လီၤဝဲဒၣ် ယပျဲၢ်ဖိကိးဂၤဒဲး, ပှၤတဂၤန့ၣ်န့ၣ် ဟဲက့ၤကၠီကၠီ အမံၤလၢကၠီကၠီဒီးန့ၣ် ဟဲက့ၤကွဲးထီၣ်န့ၢ်လၢယအိၣ်, ခဲမုၢ်ဆါန့ၣ် မၢဟဲက့ၤထီၣ်အီၣ်မ့ၤဒီးယၤလၢ ဟဲအီၣ်မ့ၤဒီးယၤလၢယနီပူၤ, လၢယနူၢ်ပူၤစီၤပူၤန့ၣ် ဟဲအီၣ်မ့ၤဒီးယၤလၢအံၤ, ဒီးဖဲန့ၣ်ဆၢကတီၢ်န့ၣ် ယကဘၣ်တဲတၢ်ဒီးအီၤ, ဖဲန့ၣ်ဆၢကတီၢ်န့ၣ် ယကဘၣ်ပိာ်ဘၣ်တဲသကိးတၢ်ဒီးအီၤလီၤ ပှၤန့ၣ်န့ၣ် ဒီးဖဲန့ၣ်ဆၢကတီၢ်န့ၣ် အပျဲၢ်ဖိပျဲၢ်လံၤကျါန့ၣ် က့ၤကိးဃီၤညါဝဲကၠီကၠီန့ၣ်, ဒီးအပျဲၢ်ခိၣ်ဆၢၣ်ဖဲမ့ၢ်လီၤတဲာ်လွံၢ်ဘ့ၣ်ဒီးန့ၣ် ဟဲက့ၤဃီၤညါလၢအိၣ်န့ၣ် တၢ်ဟဲဃီၤတၢ်ဖီၣ်ဟုဖီၣ်လဲၤဃီၤညါဝဲတဲဝဲ, ဝ့ၢ်ခွါဧၢ နၤဒုး နဖးဖျဲး နၤဒုးနဖးကျၢၤညါ တဲဝဲ, ဒီးဖဲန့ၣ်တၢ်ကွဲးဝဲဒီးတၢ်က့ၤ ဒုးအီၣ်ဒုးအီဝဲတၢ်က့ၤဆ့ၣ်နီၤဝဲဒၣ်လၢ အဝဲ အပျဲၢ်ဖိကျါန့ၣ် လၢအပျဲၢ်ခိၣ်ဆၢၣ်ဂၤန့ၣ် အတၢ်လီၢ်အကျါန့ၣ် ဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဖဲန့ၣ်လီၤ.